ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, တနံၤညါ တဟါညါ ပဟဲတိၢ်နီၣ်လိာ်သးလၢအသီတဘျီလီၤလံ. ပဟဲတိၢ်နီၣ်လိာ်သးလၢအသီတဘျီအံၤ ပကဟဲတဲပၠးဂုာ် တမူတကိး ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ် လၢနတဲတၢ်တဲဖိတဖျၢၣ်နီၤ. ဒီးတၢ်တဲဖိတဖျၢၣ်အံၤ အဂ့ၢ်အကျိၤဒုးကမၤသး ကလဲၣ်ကလီၢ်န့ၣ်ဒုးနီၤ ပတသ့ၣ်ညါဘၣ်. ဒီးတၢ်လၢနတဲတၢ်တဲတဖျၢၣ်နီၤ ယုၢ်ဝဲဒၣ်မံၤလၢနတဲ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်ဒီး အဖံမုၣ်ကမဲ ဒီးအလီခီဖျိခံနီၤ. ကၠီၤကၢၣ်ဒိၣ်ဒီးအဖံမုၣ်ကမဲဒီး အလီခီဖျိခံ, တၢ်ပိာ်တၢ်တဲတဖျၢၣ်အံၤဒုး အဂ့ၢ်အကျိၤန့ၣ်ဒုး ကမၤသးကလဲၣ်ကလီၢ်န့ၣ်ဒုးနီၤ ပတသ့ၣ်ညါဘၣ်. တမံၤဂ့ၤတမံၤဂ့ၤ ပဆိကမိၣ်ဒီးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်. ဒီးပကလဲၤညီဒီးနတဲကၠီၤကၢၣ်ဒိၣ်ဒီး အလီခီဖျိခံဒီးနီၤ အဂ့ၢ်အကျိၤလီၤ. ပှၤနီၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီဖိဆံးဆံးဖိဒုးအိၣ်ဒၣ်တဖျၢၣ်နီၤ. သဝီဖိဆံးဆံးဖိတဖျၢၣ်န့ၣ်ဒုး ပှၤဟံၣ်ခိၣ်ပှၤဃီခိၣ်ဒုး ကအိၣ်ဖဲနတဲ 15 ဖျၢၣ် 16 ဖျၢၣ်ဖဲန့ၣ်လီၤ. တၢ်လၢပှၤသဝီဖိသ့ၣ်တဖၣ်န့ၣ်ဒုးနီၤ တမ့ၢ်လၢနတဲပှၤတၢ်အိၣ်ပှၤတၢ်ယၢၤဘၣ်, ဒီးမ့ၢ်ဒၣ်လၢနတဲပှၤနီၢ်ဖှီၣ်ပှၤနီၢ်ယာ် ပှၤမၤအီၣ်စ့ဖိ ဒီးပှၤမၤအီၣ်နၢ်ဖိလီၤ. လၢသဝီတဖျၢၣ်န့ၣ်အပူၤဃီဒီး အိၣ်ဒီးဝဲဒၣ်ဒီးပှၤဒီဖံလံၤခံဂၤယဲနီၤ. ပှၤဒီဖံလံၤခံဂၤန့ၣ် ဒီးအိၣ်ဝဲဒၣ်ဖဲဒူပူၤသဝီပူၤဒီး မ့ၢ်ဒၣ်လၢပှၤနီၢ်ဖှီၣ်ပှၤနီၢ်ယာ်လီၤနီၤ. ဒ်သိးလၢအဖံတၢ်ဃီန့ၣ် ဒီးသးနံၣ်ဒုးကအိၣ်ညီလၢနတဲ 50 ဘျဲၣ်ဘျဲၣ်နီၤ, ကထီၣ်လၢ 60 လံ. အလံၤခွါတၢ်ဒုးနီၤ ကအိၣ်ညီလၢနတဲ 16 နီၤ, 17 ဖဲန့ၣ်နီၤ. မ့ၢ်ဘၣ်ဃးလၢအလံၤခွါတၢ်ဒုးနီၤ ခီမ့ၢ်လၢဝဲအိၣ်လီၤတဲာ်ဝဲဒီးအဖံန့ၣ် အမိၢ်အပၢ်သံသဒၣ်ကွံာ်အီၤန့ၣ် ဒီးအဖံန့ၣ်ဒုး ဘၣ်ကွၢ်ဒုးအီၣ်နီၤ တုၤဒီးနတဲလၢအဖိသၣ်ခွါန့ၣ်, တုၤလၢအဖိသၣ်ခွါထီၣ်တဘျီညါန့ၣ်ဒုး ပှၤမ့ၢ်ဘၣ်ဃးလၢအလံၤတၢ်ဒုးနီၤ ဖံးတၢ်တမုာ်ဘၣ် ဒီးမၤတၢ်တမုာ်ဘၣ်, အိၣ်ဝဲဒၣ်လၢနတဲလၢအကစၢ်လီၢ်န့ၣ်နီၤ ပှၤဒီး အထဲကူတဘ့ၣ်န့ၣ်ဒီး သံးမိၢ်လိၣ်ဝဲဒၣ်သးဒီး အိၣ်ဝဲဒၣ်ဖဲန့ၣ်ဒုးနီၤ အိၣ်ဝဲဒၣ်ကဲနီၤ, အဖံတဲဖဲလဲၣ်နီၤ ဝဲတဆးအီၣ်နၢ်ဘၣ်, ဒီးအဖံဒူဖဲလဲၣ်ဒုးနီၤ ကၠီၤကၢၣ်ဒိၣ်န့ၣ် ဒီးဝဲတဆးအီၣ်နၢ်ဘၣ်, ပှၤအံၤ အဖံကွၢ်ဒီး သူၣ်လၢာ်သးလၢာ်, ဒီးတဲဝဲတမ့ၢ်ဘၣ်အံၤနၤ တၢ်လံၤတဲဝဲ, ဒီးနၤဒီးနဖိသၣ်ခွါကရူၢ်ဒီး နသ့ဖံးနသ့မၤလံဒီး တၢ်ဖံးတၢ်မၤဒီးနီၤ ပှၤအံၤ ဒီးမၤစၢၤဝဲဖံယ့ၢ်မး, ဖံဒုးနီၤ ဖံးတၢ်မၤတၢ်ဒုးတကဲအါလၢၤဘၣ်နီၤ, အဖံတဲဖဲလဲၣ်တဲန့ၣ်နီၤ ကၠီၤကၢၣ်ဒိၣ်န့ၣ်ဒုး အိၣ်ဒၣ်လၢနတဲကစၢ်ကျီနီၤ တသီၣ်ဘၣ်တသဲဘၣ် တုၤလၢအီၣ်မ့ၤအီထံနီၤ အဖံန့ၣ်ကိးအီၤန့ၣ်နီၤ, အဖံန့ၣ်ကိးအီၤသ့ၣ်နီၤ ကၠီၤကၢၣ်ဒိၣ်န့ၣ်တဟူးထီၣ်ဘၣ်. ပှၤအဖံကွၢ်ဃီန့ၣ် ပှၤတၢ်မၤတခိၣ်ဒီးကမၣ်လံဒီးနီၤ န့ၢ်လံဒီး တဒ်သိးဒီးအတမူတကိးလၢဒူပူၤသဝီပူၤလဲၣ်နၤ ပှၤတဂၤ အိၣ်ဒၣ်လၢကစၢ်ကျီ မၤတၢ်လၢကစၢ်ကျီဒီး တကွၢ်လိတမူတကိးဘၣ်စ့ၢ်. ပှၤဒိၣ်ထီၣ်တဘျီဃီဒီး နတဲဒီးကၠီၤကၢၣ်ဒိၣ်န့ၣ်နီၤ ပှၤသ့ဖံးပှၤသ့မၤ ပှၤမၤစၢၤလၢနတဲပှၤမိၢ်ပှၤပၢ်တၢ်ဖံးတၢ်မၤန့ၣ် ဒီးမ့ၢ်ဘၣ်ဃးလၢနတဲကၠီၤကၢၣ်ဒိၣ်န့ၣ်ဒုး တထံၣ်ညါန့ၣ်ဒီးအဖံတသူၣ်လၢသးလၢ အဖံန့ၣ်ဒီးဝဲဟးဝဲဒၣ်လၢ နတဲဖိဒိၣ်ကၢ်လံၤကျါန့ၣ်ဒီး တထံၣ်ညါန့ၣ်ဒီးဖိဒိၣ်ကၢ်လံၤန့ၣ်နီၤ ကးအံၤပှၤဒူဖိပှၤသဝီဖိန့ၣ် ဒီးတဲဝဲတမ့ၢ်ဘၣ်အံၤ နဖံတဲဝဲ, ဒီးနၤတၢ်ဒီးနသးပှၢ်တဲဝဲ နခိၣ်ဝါနပျိၢ်တကိးလံဒီး နဘၣ်ဟးဖံးဘၣ်ဟးမၤညီနတဲဒဲးလူၤပံလၢ်, ဟးမၤန့ၢ်ပှၤသ့ၣ်မုၣ်တဲဝဲ ဟးဒၢန့ၢ်ပှၤထံပှၤနိ ဟးမၤပျီန့ၢ်ပှၤဟံၣ်ပှၤဃီ, ဒီးတၢ်ဖံးတၢ်မၤသ့ၣ်တဖၣ်ဒီး ကွၢ်နၤဒုးဒီးနသူၣ်က့နသးပှၢ်တမီၢ်န့ၣ်ဒုးကြၢးလၢနတဘၣ်မၤလၢၤဘၣ်ဒီး တထံၣ်ညါန့ၣ် ဝဲတဲဆၢဒၣ်လၢ နတဲဖိဒိၣ်မုၣ်သ့ၣ်တဖၣ်န့ၣ်နီၤ, ဝဲတဲဆၢဒၣ်လၢဖိဒိၣ်သ့ၣ်တဖၣ်န့ၣ် ပှၤအံၤနီၤ တဲဖိဒိၣ် သးမ့ၢ်တမၤဒီးသးတအီၣ်ဘၣ်ဘၣ်, ဒီးတဲဝဲဒီးနအိၣ်ဒီးတဖျၢၣ်န့ၣ်မး နအိၣ်ပှဲၤဂၤလီၤ, ဒီးယအိၣ်မးဒီးတဲဝဲဒီးယလံၤန့ၣ်တဲဝဲ ဒီးကလီၤတဲဝဲ, ဒီးနလံၤတၢ်န့ၣ်ဒီး အဝဲတမၤစၢၤနတၢ် အပှၤအံၤ နတဘၣ်လိၣ်တဲဘၣ်, ယက့ၤတုၤန့ၣ်တဲဝဲမ့ၤဖိထံဖိန့ၣ်ဒီး ယကဘၣ်ဖီဒံး တဲဝဲ, ကမၣ်လံဒီး ဖံတဲဝဲနတၢ်မၤတခိၣ်ဒီးန့ၢ်လံၤတၢ်ဒီး သ့ၣ်ညါဘၣ်ဝဲန့ၣ်ဒီး ခီမ့ၢ်လၢနီၤ အအိၣ်ဒီးယၤန့ၣ်ဒီး အိၣ်ဒၣ်ဖဲအလီၢ်န့ၣ်ဒီး တအီလုၢ်ထံဘၣ် တအီလုၢ်နိဘၣ်, အိၣ်ထူတက့ၢ်လိာ်သးဒီးအယၣ်တဘ့ၣ်ဒီးထဲကူတက့ၢ်န့ၣ်ဒုး အိၣ်ဝဲဒၣ်ပြိးယုၢ်ဒီးခိၣ်ဖုရူခိၣ်ကၠီကးနီၤ ပှၢ် ဒိၣ်တၢ်ပိာ်ခွါဒီးနကွၢ်မ့ၢ်တဲပြဲၢ်န့ၣ်တဲဝဲ, အံၤဒီးတမိၣ်န့ၢ်ညါတဲဝဲ, အါပှၤအံၤ ဒီးသုမ့ၢ်တနာ်ဘၣ်ဒီးသုလဲၤကွၢ်ပၠးဒီး, အ့ဟ့နီၤ တထံၣ်ညါန့ၣ်ဒုး ဖံသးပှၢ်တၢ်ဒုးမ့ၢ်အတဲဒၣ်ဒုးမ့ၢ်အမ့ၢ်နီၢ်ကီၢ်တမ့ၢ်နီၢ်ကီၢ်, ကဲ ခါက့ၤန့ၣ်ဒုးပတဲလိာ်သး လၢခဲမုၢ်ဆ့ၣ်ဒီးပကလဲၤကွၢ်ကၠူၣ်ပၠးတထံၣ်, တဘျီညါန့ၣ် ဖံသးပှၢ်န့ၣ်ဒီး အဝဲတဲဝဲဒၣ်ဝံၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢအလံၤအိၣ်န့ၣ်, တုၤလၢဝဲဟးက့ၤတုၤလၢအလံၤအိၣ်န့ၣ်နီၤ ဖံသးပှၢ်ဒီးဒုးလီၤဘှံးလီၤတီၤသ့ၣ်ဒုးနီၤ, ကစၢ်န့ၣ် ဘၣ်ဂဲၤအီၣ်ဘၣ်ဂဲၤအီဒီး ဘၣ်ဖီအီၣ်မ့ၤဘၣ်ဖီအီထံနီၤ, ဖီအီၣ်မ့ၤဖီအီထံဝံၤတဘျီညါန့ၣ်ဒီး ဘၣ်မၤဒုးအီၣ်ဒီးအလံၤနီၤ, ပှၤဖံသးပှၢ်တၢ်ဒီးအတၢ်ဟဲဝံတၢ်ဟဲကၠီၤဒုးနတဲဖးအၢညါနီၤ, လၢမုၢ်ဆ့ၣ်ထီၣ်ဒီးတဂီၤနီၤ, အဖိဒိၣ်ကၢ်လံၤန့ၣ်ဒီး အဝဲလဲၤဟးဒီးဝဲဒၣ်လၢအဒၢးအံၤ, အဖိဒိၣ်ကၢ်လံၤလဲၤဟးလၢအဒၢးန့ၣ် ဒီးလဲၤကွၢ်ကၠူၣ်ပှၤ လဲၤကွၢ်ကၠူၣ်ပၠးတထံၣ်ယဲနီၤ, ဖံသးပှၢ်တၢ်ဒီး အတဲဒၣ်ဒုးမ့ၢ်တၢ်နီၢ်ကီၢ်ယၤနီၤ တယာ်ဒီးဘၣ်ဘၣ်လဲၤလဲၤနၤနီၤ, တထံၣ်ညါန့ၣ်နီၤ ပှၤသ့ၣ်တဖၣ်န့ၣ်ဒုးဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤဒီးဝဲလဲၤတုၤလၢနတဲဖံမုၣ်ကမဲဒၢးန့ၣ်, ဝဲလဲၤတုၤဒၣ်လၢဖံမုၣ်ကမဲဒၢး ဝဲလဲၤကိးဝဲဒၣ်ဝ့ဖံ, ဝ့ဖံ, ပှၤဖံသးပှၢ်န့ၣ် တၢ်ကိးဆၢဟၢ, တဲဝဲနအိၣ်မးနီၤ အိၣ်ဝဲတဲဝဲ, အါ ခါကန့ၣ်တဲဝဲကဟဲဟးလၢနအိၣ်နီတဖျါပှဲၤနၤတဲဝဲ, အၢ တဲဝဲ မ့တမံၤမ့တမံၤဒီး ဟဲထီၣ်လၢဒၢးပူၤနီၤ, တထံၣ်ညါန့ၣ် ဝဲလဲၤထီၣ်ဝဲဒၣ်လၢဒၢးပူၤ, ဒီးဖဲလဲၣ်နၤတဲဝဲနလံၤခွါ, တထံၣ်ညါန့ၣ် ဖံသးပှၢ်န့ၣ် ဟ့ၣ်လီၤ ဟ့ၣ်န့ၢ်လီၤဝဲဒၣ်န့ၣ် အံၤမ့ၢ်အိၣ်မးဖဲန့ၣ် ကါချ့ဒ့မးတဲဝဲ, မ့ၢ်အတၢ်သံဧါ မ့ၢ်တၢ်အိၣ်ဒီးတယာ်တဘၣ်လၢၤဘၣ်တဲဝဲ တဟူးထီၣ်တဝးထီၣ်လၢၤဘၣ်, ပှၤတဘျီညါန့ၣ်ဒုး ပှၤသဝီဖိသ့ၣ်တဖၣ်န့ၣ်ဒုးကွၢ်လီၤနီၤ သူၣ်လၢသးလၢ, တၢ်မၤတခိၣ်ဒီးကမၣ်လံဧါဒီးဖံ, နမၤဒီးနလံၤခွါဒီးတဲဝဲ ကယုၢ်တဲဝဲအိၣ်မးဘၣ်အၢဘၣ်သီဒီးနတၢ်ဒုး အမါကအိၣ်ဒံးဧါတဲဝဲတဃၣ်ညါအံၤ, အိၣ်အိၣ်ဘၣ်ဆိတဲဝဲ ပှၤတကျိးပှၤတကျးတဲဝဲ, ပှၤဖံးတမုာ်ပှၤမၤတမုာ်ဘၣ်ယါန့ၣ် တဲဃုာ်ဒံးတဲဝဲ, အကမ့ၢ်လၢကွၢ်ဃီန့ၣ်တဲဝဲ သူၣ်လၢသးလၢန့ၣ် တကဲလၢာ်လံဘၣ်တဲဝဲ, ဒီးမ့မ့ၢ်ကၢ်န့ၣ်ကၢ်န့ၣ်ဧါ ဖံဧၢနီၤ ပှၤမ့ၢ်ဘၣ်ဃးလၢနတဲ ပှၤသဝီဖိသ့ၣ်တဖၣ်န့ၣ်ဒုးကွၢ်ဒၣ်လၢနတဲဖံသးပှၢ်န့ၣ်ဒုး ဝဲသူၣ်ကညီၤဝဲသးကညီၤဘၣ်ဝဲဒၣ်ယဲနီၤ တၢ်မ့ၢ်တၢ်ဒုးမၤတဘၣ်ဘၣ်နီၤ, တၢ်လၢပှၤသးကညီၤဖံသးပှၢ်သ့ၣ်တဖၣ်န့ၣ်ဒုး အတမ့ၢ်လၢပှၤတၢ်အိၣ်ပှၤတၢ်ယၢၤဘၣ်နီၤ, ကဲဝဲဒၣ်ပှၤနီၢ်ဖှီၣ်ပှၤနီၢ်ယာ်ဒ်သိးသိးလီၤ. ဒီးမ့ၢ်ဒၣ်လၢပှၤမၤအီၣ်လၢဂီၤပှၤမၤအီၣ်လၢဟါလီၤနီၤ, သးကညီၤဝဲဒၣ်သ့ၣ်နီၤ မၤစၢၤတၢ်တဘၣ်ဘၣ် ဖံဧၢ, ဒီးခါက့ၤန့ၣ်ဒုးတဲဝဲသးနၤနၤလံ သးဟဲထံၣ်လၢသးမဲာ်လံဒီး ခါက့ၤန့ၣ်ဒုးသးကဘၣ်က့ၤလီၤနီၤ. တထံၣ်ညါန့ၣ် ပှၤသ့ၣ်တဖၣ်န့ၣ်ဒုးဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤနီၤ အဝဲတဲလိာ်သးလံ ပိာ်တဲဝဲပှၤတဂၤဒုး မ့ၢ်ပိာ်မုၣ်ပိာ်မၢၤလၢကအဲၣ်အီၤဒုး မ့ၢ်ကအိၣ်ဒံးယၤတဲဝဲ, သ့ၣ်ညါလၢၤဘၣ်ဒီးနီၤ ပိာ်မုၣ်ပိာ်မၢၤလၢမ့ၢ်အဲၣ်အီၤသ့ၣ်တဖၣ်န့ၣ်ဒုး ဝဲဒုးကဘၣ်မ့ၢ်ပိာ်မုၣ်တဂၤဒုး ကဖးမ့ၢ်လၢပှၤလၢသူၣ်ဂ့ၤသးဝါညါ, မ့မ့ၢ်ပိာ်မုၣ်လၢသူၣ်မ့ၢ်တဂ့ၤသးမ့ၢ်တဝါဒီး ပှၤယဆိကမိၣ်ဒီးအတၢ်တအဲၣ်အီၤဘၣ်နီၤ. ဝဲဟးက့ၤတဲဒၣ်ယၤန့ၣ် ဒီးတပာ်သူၣ်တပာ်သးနီတမံၤယဲဘၣ်နီၤ. ပှၤတထံၣ်ညါန့ၣ် လၢနတဲအဖံနီၤန့ၣ်နီၤ အိၣ်ဒီးဖဲန့ၣ်ဒုး နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် အိၣ်ဝဲဒၣ်ဒီးကထီၣ်ဘးညါလၢ နတဲ အနံၣ် 10 ယၤ 10 ဘျဲၣ်လံယဲနီၤ. အနံၣ် 10 10 ဘျဲၣ်န့ၣ် ဖံသးပှၢ်န့ၣ် ဒီးတမ့ၢ်လၢနတဲအညါဘီၣ်လီၤလၢၤဘၣ်. ဖံသးပှၢ်န့ၣ်ဒီး ဒ်ယဲဒီးသးဒ်ပှၢ်ဒီးနီၤ ဒ်ယဲဒီးသးဒ်ပှၢ်ဒီး ပှၤတထံၣ်ညါန့ၣ်နီၤ ဝဲတဲဝဲဒၣ်လံၤန့ၣ် ပှၤတၢ်လံၤဧၢ ဘၣ်ဒီးဒုးနီၤ ဖံဒုးနီၤ ကအိၣ်ဒီးနၤဒုးပှၤနီၤ တယံာ်လၢၤဘၣ်နီၤ ဖံဒုး ဘၣ်ဒီးဒုး တယံာ်လၢၤဘၣ်ဒုး ဖံဒုးကဘၣ်က့ၤလီၤတဲဝဲ. ပှၤတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်နီၤ ဝဲနၢ်ဟူဒၣ်လၢ နတဲအဖံတဲအီၤဖဲန့ၣ်တဘျီန့ၣ်ဒီး အဖံတဲအီၤဖဲန့ၣ်တဘျီန့ၣ် တထံၣ်ညါန့ၣ် ဝဲကၠီၣ်ထံညီသးယဲနီၤ. ဝဲကၠီၣ်ထံညီသးအ့ဟ့ဒီး ယဖံတဲတခါဒုး မ့ၢ်အတဲလိာ်ကွဲယၤ မ့ၢ်အတဲတပှၢ်လဲၣ်နီၤ. တဘျီညါန့ၣ်ဒီး ဝဲဟိးထီၣ်ဝဲဒၣ်ရီနီၤ. ဝဲဟိးထီၣ်ဝဲဒၣ်ရီဒီး ဝဲလဲၤဃီၤဒၣ်လၢနတဲအဖံအိၣ်န့ၣ်, ဝဲလဲၤဃီၤဒၣ်လၢအဖံအိၣ်န့ၣ်ဒီး တမ့ၢ်ဘၣ်အံၤဖံ နတဲဒၣ်တခါန့ၣ်ဒုးနီၤ, နတဲလိာ်ကွဲမ့ၢ်နတဲတပှၢ်လဲၣ်. ဖံဒုးနီၤ ဖံတဲနၤတပှၢ်တၢၢ်လီၤနီၤ. ဒီးခါကန့ၣ်ဒုးဖံန့ၣ် ဒီးတၢ်ဆူးတၢ်ဆါအီၣ်အီဒီး ဖံဒုးမၤတကဲလၢၤဘၣ်, ဒီးဖံဒုးကသံခဲဂီၤခဲဟါဒုးနီၤ, ဖံတယာ်တဘၣ်ဘၣ်နီၤ. ကၠီၤကၢၣ်ဒိၣ်န့ၣ်နီၤ တဘျီညါန့ၣ်ဒုးနီၤ အဝဲသူၣ်အဲၣ်ထီၣ်သးအဲၣ်ထီၣ်ညီယဲ အ့ဟ့ဒီးတၢ်ဒုး ယဖံမ့ၢ်တအိၣ်လၢၤဘၣ်ဒုးနီၤ ယမ့ၢ်အိၣ်တ့ၢ်က့ၤတဂၤဒီး ယကမၤဒီးဒ်လဲၣ်. ဒီးဖံဧၢ ဒီးတဲဝဲသံဒံးတဂ့ၤဒီး နမ့ၢ်သံဒုးနီၤ ပှၤအိၣ်လုၢ်အီၣ်ပှၤနီတဂၤလၢၤဝဲလဲၣ်. တဘျီညါန့ၣ် အဖံတီမၤတဘၣ်ဘၣ်နီၤ, တုၤလၢတၢ်မ့ၢ်ကွၢ်က့ၤပှၤနီၤ, ပကဘၣ်က့ၤပှၤန့ၣ်နီၤ ပကဘၣ်က့ၤလီၤ. ကၠီကၢၣ်ဒိၣ်န့ၣ် တဲဆၢအဖံတဘၣ်လၢၤဘၣ်နီၤ. အဖံန့ၣ် ဖဲန့ၣ်ဆၢကတီၢ်ဒုးနီၤ ဖံးတကဲမၤတကဲလၢၤဘၣ်နီၤ, အိၣ်ဒၣ်လၢတဲလီၢ်မံခိၣ်န့ၣ်နီၤ. ကၠီကၢၣ်ဒိၣ်န့ၣ်နီၤ ဘၣ်အံးဆွဲဘၣ်ကွၢ်ဆွဲက့ၤအီၤန့ၣ်, ကၠီကၢၣ်ဒိၣ်န့ၣ် ကွၢ်ဆွဲကွၢ်ဆွဲဖဲန့ၣ်ဒုး ပှဲၤထီၣ်ညီတနွံယဲ, ကွၢ်ဆွဲဒၣ်ပှဲၤထီၣ်ညီတနွံတဘျီညါန့ၣ်, ကၠီကၢၣ်ဒိၣ်န့ၣ်ဒုး အဖံသံနီၤ. တုၤလၢအဖံသံတဘျီညါန့ၣ် ကၠီကၢၣ်ဒိၣ်ဒုးနီၤ မၤသ့မၤဘၣ်လၢ်နီၤ. ကၠီကၢၣ်ဒိၣ်န့ၣ် ဟီၣ်ဖိးဟုဝဲဒၣ်ဒီးအဖံတၢ်န့ၣ် ဒီးနတဲနၤအ့ၣ်ကဖိလိယၤနီၤ. ပှၤတထံၣ်ညါန့ၣ် ကၠီကၢၣ်ဒိၣ်ဒုးမၤတၢ်တဘၣ်နီတမံၤဘၣ်နီၤ. ကၠီကၢၣ်ဒိၣ်န့ၣ်ဒုး အဝဲဟူးထီၣ်ဝဲဒၣ်ဒီး ဝဲလဲၤလီၤဒၣ်လၢဒူပူၤသဝီပူၤန့ၣ်, ဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ, ပှၤဒူဖိပှၤသဝီဖိထံၣ်ထီၣ်ဒီး အ့ ဒီးတၢ်တဂၤမ့ၢ်ပှၤကူပှၤကညီယဲၢ်ဒၣ်အံၤ, ခိၣ်ဖုရူဒီးကးဒီးတဘၢဘၢအံၤတဲဝဲ. တထံၣ်ညါန့ၣ် ကၠီကၢၣ်ဒိၣ်န့ၣ် လဲၤတဲဒၣ်လၢ တဲမုၢ်ဂၤအိၣ်ဒၣ်ယဲနီၤ, ပှၤတဲဝဲမုၢ်ဂၤဧၢ, ဒီးခါကန့ၣ်ဒုး နတဲဘၣ်န့ၣ်ယၤလၢပှၤဒူဖိပှၤသဝီဖိသ့ၣ်တဖၣ်တထံၣ်ဧါ, ဒီးခါကန့ၣ်ဒုး ယဖံဒုးတအိၣ်လၢၤဘၣ်တဲဝဲ, ဒီးနဖံန့ၣ်ဘၣ်လီၤတဲဝဲ, သ့ၣ်ညါဘၣ် ဒီးတၢ်အိၣ်အိၣ်ဒီးတၢ်သံတဲဝဲ. တဘျီညါန့ၣ် မုၢ်ဂၤတၢ်န့ၣ် ဟးတဲဝဲဒၣ်ပှၤဒူဖိပှၤသဝီဖိန့ၣ်, အအံၤနီၤ ဖံသးပှၢ်လၢအအိၣ်လၢနတဲ လၢဟံၣ်ဆၢခိၣ်ဒီးန့ၣ်ဒုး ခါကန့ၣ်ဒုး အတၢ်တအိၣ်လၢၤဘၣ်နီၤ, အတၢ်သးသမူတဟးထီၣ်လံ, အလံၤန့ၣ်နီၤ ဟဲလီၤတဲဝဲဒၣ်တဲဝဲ. ပှၤတထံၣ်ညါန့ၣ် ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး အဝဲလဲၤဒၣ်န့ၣ်နီၤ, အဝဲလဲၤလဲၤဒီး အဝဲလဲၤတုၤလၢကၠီၤကၢၣ်ဒိၣ်အဖံအိၣ်န့ၣ်, ဝဲလဲၤတုၤဒၣ်လၢကၠီၤကၢၣ်ဒိၣ်အဖံအိၣ်န့ၣ်, တထံၣ်ညါန့ၣ်နီၤ ပှၤကၠီၤကၢၣ်ဒိၣ်န့ၣ်ဒီး ပှၤတဲအီၤမ့ၢ်မ့ၢ်နီၤ, ပှၤတဲအီၤ တမ့ၢ်ဘၣ်အဖိဒိၣ်ကၠီၤကၢၣ်ဒိၣ်, နဖံန့ၣ်ဒီးလၢအမၤကဲဒံးခါန့ၣ်ဒုးနီၤ, အမၤန့ၣ်ဒီးနၤတလၢ နတအံးဆွဲကွၢ်ဆွဲဘၣ် ဒီးနတမၤစၢၤတၢ်ဘၣ် ဒီးအဂံၢ်လၢၤဘါလၢၤနီၤ, အဒုးနီၤ ပှၤနဖံတအိၣ်လၢၤဘၣ်ဒုး နကအိၣ်က့ၤဒီးမတၤလဲၣ်, နကလဲၤအိၣ်လၢနီၤ ဘၣ်ဃးလၢ ဒ်သိးလၢပှၤဟံၣ်လၢပှၤဃီဖဲဒူပူၤသဝီပူၤဒုးနီၤ ပှၤတတူၢ်လိာ်နၤဘၣ်, နအိၣ်ဒီးနဖံးတမုာ်နမၤတမုာ်ဒီးနဆၢသၢထဲနဖံတဂၤလီၤ, ခါကန့ၣ်အံၤဒီးနဖံဒုးက့ၤသဒၣ်နၤလံနီၤ. ကၠီၤကၢၣ်ဒိၣ်န့ၣ် တဲတၢ်တဘၣ်လၢၤဘၣ်နီၤ, ကွၢ်လီၤဖံဒီးနတဲဒီးဟီၣ်မးဟီနီၤ, ဟီၣ်မးဟီ, တထံၣ်ညါန့ၣ်ဒီး ပှၤလဲၤခူၣ်လီၤလဲၤဘါလီၤကဒါဖံန့ၣ် ဒီးပှၤမၤဂ့ၤပှၤမၤဝါနီၤ, ပှၤမၤဘူၣ်ပှၤမၤဘါနတဲအဖံဒုးဝံၤလံ. တုၤလၢပှၤမၤဘူၣ်ပှၤမၤဘါဖံဝံၤတဘျီညါန့ၣ် ကၠီၤကၢၣ်ဒိၣ်န့ၣ်ဒုး အဝဲအိၣ်ကဒါလၢ နတဲဒၢးတဖျၢၣ်န့ၣ်အပူၤန့ၣ်, ဝဲအိၣ်က့ၤဝဲဒၣ်ဖဲဒၢးတဖျၢၣ်န့ၣ်အပူၤန့ၣ် ဒီးအဝဲအိၣ်ဒီးဝဲဆိကမိၣ်ဒီးဖံန့ၣ်, ဝဲအိၣ်ဒီးဝဲဆိကမိၣ်ဒီးဖံန့ၣ်, တၢ်မၤတခိၣ်န့ၣ် ယအိၣ်ဖဲဒုး ယအိၣ်ဘၣ်မုာ်လဲၣ်လဲၣ်, ဒီးယကဘၣ်ဟးဃုညီတၢ်လီၢ်တၢ်ကျဲဒၣ်လၢအဂၤတလိၣ်ဘၣ်ဒီးနီၤ, ယအိၣ်ဖဲဒီးယဆိကမိၣ်ထီၣ်က့ၤဒီးယဖံတဂၤဒီးနီၤ ကိးမုၢ်နံၤနီၤ ကိးမုၢ်နံၤဒီး ယအိၣ်တမုာ်လၢၤဘၣ်နီၤ. ဖဲတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်အီၤန့ၣ် တၢ်တဂီၤန့ၣ်အီၤန့ၣ် ဝဲဖီၣ်အီၣ်ဝဲဒၣ်လၢ နတဲမ့ၤဖိထံဖိန့ၣ်, ဝဲဖီၣ်အီၣ်ဝဲဒၣ်မ့ၤဖိထံဖိန့ၣ် ဒီးဝဲတ့အီၣ်တ့အီဝံၤတဘျီညါန့ၣ်နီၤ, ဝဲတ့အီၣ်တ့အီဝံၤတဘျီညါန့ၣ် ဒီးဝဲအီၣ်ဝဲဒၣ်န့ၣ် အဝဲအီၣ်အီၣ်နီၤ ဝဲအီၣ်မ့ၤအီထံဒုးဝံၤလံ. အီၣ်မ့ၤအီထံဝံၤတဘျီညါန့ၣ် တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်နီၤ အဝဲဘိၣ်ထီၣ်ဒီးတၢ်ဘိၣ်ဖိန့ၣ်တဘိၣ်နီၤ, အဝဲဘိၣ်ထီၣ်ဝဲဒၣ်ဒီးလၢ နတဲအမ့ၤန့ၣ်တဘိၣ်, ဝဲဘိၣ်ထီၣ်ဒီးအမ့ၤန့ၣ်တဘိၣ်န့ၣ်နီၤ တထံၣ်ညါဒီးန့ၣ် အဖံန့ၣ်ဟီဒုးနီၤ ပှၤလၢညါအိၣ်မူတခါဒုးဘၣ်ဒီးဒုး ကအီၣ်တဘျုးကအီၣ်သဲးသၣ်ယဲနီၤ, ပာ်တ့ၢ်န့ၢ်ဝဲဒၣ်ဒီးနတဲဒီး ထးတ့နီၤ တဘျုးဒီးသဲးသၣ်ဒီးထူၣ်နီၤ ကၠီၤကၢၣ်ဒိၣ်န့ၣ် ဟံးထီၣ်န့ၢ်ကဒါလၢ နတဲအဖံတၢ်န့ၣ်နီၤ, ဟံးထီၣ်န့ၢ်က့ၤဝဲဒၣ်လၢအဖံတၢ်တဘျီညါန့ၣ် ဒီးအဝဲကွၢ်ဆွဲက့ၤဝဲဒၣ်ဒီး ဒၢးတဖျၢၣ်န့ၣ်နီၤ တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်ဒုးနီၤ အဝဲဒ်လံနီၤ တဘျီညါန့ၣ်နီၤ အဝဲလဲၤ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 ပှၤနီၤ ခီလီၤလၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤလံနီၤ, ခီလီၤလၢပှၢ်ဖးဒိၣ်တဘ့ၣ်န့ၣ်အပူၤဒုးနီၤ မ့ၢ်ကလဲၤတုၤက့ၤက့ၤတုၤဖဲလဲၣ်န့ၣ်ဒုး ကၠီၤကၢၣ်ဒိၣ်ဒုးကျၢၤလၢၤဘၣ်, ဝဲထွဲလီၤတဘျီညါန့ၣ် အဝဲထွဲထွဲထွဲနီၤ, ဝဲထွဲဒၣ်န့ၣ် ကအိၣ်ညီနတဲတမုၢ်ထူၣ်ယဲနီၤ, ကအိၣ်ညီလၢနတဲတမုၢ်ထူၣ်တဘျီညါန့ၣ် ကၠီၤကၢၣ်ဒိၣ်န့ၣ်ဒုးဒီး မုၢ်သးအီၣ်မ့ၤလံနီၤ တဘျီညါန့ၣ်, ဝဲမုၢ်သးအီၣ်မ့ၤဝဲန့ၣ်နီၤ တထံၣ်ညါန့ၣ်ဒုးနီၤ အဝဲထုးထီၣ်ဒၣ်လၢ နတဲမ့ၤဘိၣ်န့ၣ်, ဝဲထုးထီၣ်ဝဲဒၣ်မ့ၤဘိၣ်န့ၣ်ဒီး ဝဲကအီၣ်မ့ၤဒီးနီၤ အဝဲကွၢ်ကၠိဝဲလၢာ်န့ၣ်နီၤ ဖံသးပှၢ်ဒီးနီၤ ဝဲဟဲညီခိၣ်ဝါဟၢတဂၤနီၤ, အ့ဟ့ဒီးကၠီၤကၢၣ်ဒိၣ်ကွၢ်ဝဲဒၣ်ဒီး ကလဲၤနၤဖံသးပှၢ်ဒီး မ့ၢ်အအိၣ်ခီၣ်ထံးခီၣ်ဘိဖဲလဲၣ်, ယဟဲဒၣ်တလိၣ်ဒီးလၢပှၢ်ခိၣ်လၢပှၢ်ပူၤလံဒီးနတၢ်အံၤဒုး, ပှၤကူပှၤကညီဒုးအိၣ်ဒံးအီၤနီၤ, ပှၤဟ့ၣ်ပှၤဃီဒုးအိၣ်ဒံးယဲအီၤ, တၢ်ဒုးသ့ၣ်ညါလၢဘၣ်ဘၣ်လဲၣ်နီၤ. ပှၤတဘျီညါန့ၣ် ဖံသးပှၢ်န့ၣ်နီၤ အဝဲဟဲဒၣ်န့ၣ်, အဝဲဟဲဟဲဒီးဝဲဟဲတုၤလၢ တဲကၠီၤကၢၣ်ဒိၣ်န့ၣ်, ဝဲဟဲတုၤလၢကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်န့ၣ်နီၤ ပှၤမ့ၢ်ပှၤတဂၤလၢတဲသဒံပှဲၤယဲလီၤနီၤ, တပျံၤတၢ်ယဲဘၣ်. အဝဲဟဲတုၤဝဲဒၣ်ဖဲန့ၣ်တဘျီညါန့ၣ်နီၤ အဝဲတဲဒၣ်လၢ တဲလံၤကၠီၤကၢၣ်ဒိၣ်န့ၣ်, ဝဲတဲဝဲဒၣ်လံၤကၠီၤကၢၣ်ဒိၣ်န့ၣ်, ပှၤတဲဝဲတမ့ၢ်ဘၣ်နီၤ, တၢ်လံၤ ခါကန့ၣ်နီၤ ဖံန့ၣ် အဲၣ်ဒိးအီၣ်မ့ၤအဲၣ်ဒိးအီထံနီၤ, ဖံန့ၣ်ဒုးနီၤ ပှၤတအီၣ်ဘၣ်မ့ၤအီၤဒီးဖးယံာ်လံ, ဒီးနမ့ၤဘိၣ်တဘိၣ်နီၤ နဒုးအီၣ်ဖံတကဲယၤနီၤ. တဘျီညါန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ ပှၤတၢ်မၤတခိၣ်ဒုးမၤထီၣ်ဒ်လဲၣ်, ဟဲဘိၣ်မ့ၤဒီးနီၤ ဟဲဘိၣ်လၢ ဒ်သိးလၢကစၢ်ကအီၣ်ဂီၤဒီး ဟဲတိၢ်ဒီးလၢဖံသးပှၢ်တၢ်ဒီးနီၤ ဘၣ်ဒီးလီၤဘဲတဖးဒိၣ်ညါနီၤ, ဟဲဃ့ဒီးလၢ ယမ့ၤဘိၣ်တဘိၣ်ဒီးနီၤ မၤတသ့မၤတဘၣ်, ကၠီၤကၢၣ်ဒိၣ်န့ၣ်ဒုး အတၢ်သူၣ်ကညီၤတၢ်သးကညီၤဒုးအိၣ်ယဲ, အတၢ်သူၣ်ကညီၤတၢ်သးကညီၤဒုးအိၣ်ခိၣ်ဃိန့ၣ် ဝဲကွၢ်လၢတၢ်မ့ၤတဘိၣ်ဒီးနီၤ ဝဲတအီၣ်လၢၤဘၣ်, ဒီးဖံတဲဝဲ, နမ့ၢ်မုၢ်သးအီၣ်ဒီးနအီၣ်ယၤနီၤ, တထံၣ်ညါန့ၣ် ဒီးဝဲဟ့ၣ်လီၤဒၣ်မ့ၤဘိၣ်တဘိၣ်န့ၣ်, အဝဲဟ့ၣ်လီၤဝဲဒၣ်မ့ၤဘိၣ်တဘိၣ်န့ၣ်ဒီး ဝဲဟ့ၣ်လီၤဒၣ်လၢ နတဲဖံသးပှၢ်တၢ်န့ၣ်နီၤ, ဝဲဟ့ၣ်လီၤဝဲဒၣ်ဖံသးပှၢ်တၢ်န့ၣ်ဒီး ဖံသးပှၢ်တၢ်န့ၣ် ဒီးဝဲအီၣ်ဝဲဒၣ်န့ၣ်, ဖံသးပှၢ်န့ၣ် ဝဲအီၣ်အီၣ်ဒီးအီၣ်ဒၣ်ဝံၤတဘျီညါဒီး ပှၤ ဝဲတဲဒၣ်နတဲလံၤကၠီၤကၢၣ်ဒိၣ်န့ၣ် ပှၤတဲဝဲ တၢ်လံၤ ဟုးဖၢဒုးဝဲကးထီၣ်ညီနတဲတစဲးဖိမုာ်နီၤ, တဲဝဲ ပှၤလၢဒုးဖံဒုးတအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒီး ပှၤဖးယံာ်လံ, ဒီးလၢနမ့ၤဘိၣ်တဘိၣ်ခိၣ်ဃိန့ၣ် နဟ့ၣ်အီၣ်ဖံနီၤ, ပှၤဖံစံးဘျုးနၤတပှၢ်လီၤ. ကၠီၤကၢၣ်ဒိၣ်န့ၣ် တၢ်တဲအီၤဖံဧၢ တဘၣ်တၢ်နီတမံၤဘၣ်တဲဝဲ, အီၣ်တခီနီၤ ယၤဒုးနီၤ ယညါဘီဒံးတဲဝဲ, ယကိးအီၣ်မ့ၤယကိးအီထံဒ်န့ၣ်ဒံး ကၠီၤကၢၣ်ဒိၣ်န့ၣ် ဝဲထုးဒီးလၢ နတဲအဖံပာ်တ့ၢ်နီၤ တဘျုးတသဲးသၣ်ဒီးထူၣ်န့ၣ်နီၤ, ဝဲတအီၣ်ဘၣ်မ့ၤလၢၤဘၣ်ဒီး ဝဲအီၣ်ဒီးလၢ နတဲတဘျုးတမီၤ, ဝဲအီၣ်တဘျုးတမီၤန့ၣ်ဒီး ဖံသးပှၢ်ဒီးကွၢ်ဃီၤ, ဒီးတဲဝဲတၢ်လံၤ နဟးကၠီၤဒီးတဘျုးဒီးသဲးသၣ်ဒီးကၠီၤဒုးစိလီၤမးတဲဝဲ, တဲဝဲသးဟးကၠီၤစိလီၤ တဲဝဲသးဖံပာ်တ့ၢ်န့ၢ်သးမး တဲဝဲတၢ်တခါအံၤ, တဲဝဲဒီးခါကန့ၣ်မး တဲဝဲနဖံလဲၤဝဲလီၤ ခါကန့ၣ်န့ၣ် ယဖံန့ၣ်ဒီးအဝဲတအိၣ်လၢၤဘၣ်နီၤ, ဒီးယဖံန့ၣ်နီၤ အဝဲက့ၤသဒၣ်ယၤလံ, ဒီးတဲဝဲတၢ်လံၤဒီးဖံ ကွၢ်နအီၣ်တဘျုးတခါဒီးဘၣ်ဒီးဒုးကဝံၣ်ဝံၣ်တၢ်ဒံးဒီးတဲဝဲ, နဟ့ၣ်အီၣ်ဝဲဖံတမီၤမး မ့ၢ်ကသ့ယၤတဲဝဲ, ပှၤတဘျီညါန့ၣ် ကၠီၤကၢၣ်ဒိၣ်ဒီးတၢ်တဲအီၤဒီးဖံဧၢ ဒီးနမ့ၢ်အီၣ်ဒီးအီၣ်ယၤနီၤ, တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်ဒီး အဝဲဟ့ၣ်လီၤဒၣ်လၢ နတဲတဘျုးဒၢန့ၣ်, ဝဲဟ့ၣ်လီၤဝဲဒၣ်တဘျုးဒၢဝံၤတဘျီညါန့ၣ် ဖံသးပှၢ်န့ၣ်ဒီး ဝဲအီၣ်ဝဲဒၣ်န့ၣ်, ဝဲအီၣ်ဝဲဒၣ်ဖဲန့ၣ်ဝံၤတဘျီညါန့ၣ် ဒီးဝဲတဲတက့ၢ် ဝဲတဲတကိးတၢ်နီၤ, ဝဲတဲတက့ၢ် ဝဲတဲတကိးတၢ်ဒီးမုၢ်ဘၣ်နီၤ, ဝဲတဲတက့ၢ်တဲတကိးတၢ်မုၢ်ဘၣ်တဘျီညါန့ၣ် ပှၤဖံသးပှၢ်န့ၣ် ကွၢ်ဃီၤဒၣ်ကၠီၤကၢၣ်ဒိၣ်န့ၣ်ဒုး မ့ၢ်ပှၤလၢသူၣ်ဂ့ၤသးဝါမုၢ်, ပှၤဒုးမ့ၢ်ဒၣ်ပှၤယိပှၤတီ မ့ၢ်ဒၣ်ပှၤယိပှၤတီခိၣ်ဃိန့ၣ် တထံၣ်ညါန့ၣ် ဖံသးပှၢ်န့ၣ် ကဲဒၣ်လၢတၢ်သူတၢ်ပှဲၤနီၤ, ဖံသးပှၢ်န့ၣ် ထုးထီၣ်ဝဲဒၣ်လၢ အလီခီဖျိခံန့ၣ်တဘ့ၣ်နီၤ, ဝဲထုးထီၣ်ဝဲဒၣ်လၢအလီခီဖျိခံန့ၣ်တဘ့ၣ်န့ၣ်ဒီး ဝဲဟ့ၣ်လီၤဒၣ်လၢ နတဲကၠီၤကၢၣ်ဒိၣ်န့ၣ်, ဝဲဟ့ၣ်လီၤဝဲဒၣ်လၢကၠီၤကၢၣ်ဒိၣ်န့ၣ် အအံၤတၢ်လံၤ, ဖံဟ့ၣ်နၤလီခီတဘ့ၣ်အံၤ ဒီးကတီၤမ့ၢ်ဂ့ၤ, အခံဖျိဘၣ်ဆၣ်န့ၣ် ဒီးပာ်အီၤမ့ၢ်ဂ့ၤ, ဒီးတၢ်လၢ နမ့ၢ်သၣ်ဝံၤလီၤဒိဒီး နမ့ၢ်လီၤဘဲဝဲဒၣ်န့ၣ် ဒီးနယၢၤထီၣ်ဘၣ်, ဒီးနဃ့ထီၣ်တၢ်န့ၣ် ဒီးအဝဲကဒုးအီၣ်နၤလီၤတဲဝဲ. တဘျီညါန့ၣ် ကၠီၤကၢၣ်ဒိၣ်ကွၢ်လီၤဒီး ဖံနတၢ်ဒုးမ့ၢ်အကမ့ၢ် နတၢ်ဒုးအခံဖျိဒီးတဆူနတၢ်ဒုးကျိးယၤလီၤတဲဝဲ. အလၤတၢ်လံၤတဲဝဲ ဖံဟ့ၣ်နၤန့ၣ် ဒီးဟံးန့ၢ်အီၤ, ဟံးန့ၢ်အီၤဝဲန့ၣ် ဒီးပာ်ဃာ်အီၤမ့ၢ်ဂ့ၤနီၤ. တဘျီညါန့ၣ် ဒီးအဝဲဟ့ၣ်လီၤဒၣ်လၢ ကၠီၤကၢၣ်ဒိၣ်လီခီဖျိခံတဘ့ၣ်န့ၣ်ဝံၤတဘျီညါန့ၣ်ဒီး ဖံသးပှၢ်န့ၣ် အဝဲတဲဒၣ်ကၠီၤကၢၣ်ဒိၣ်န့ၣ် အအံၤဒုးနီၤ ဖံဒုးနီၤ ဖံဒုးကဘၣ်က့ၤလီၤ. ဒီးဖံဒီးတဲဝဲ နအိၣ်ဟံၣ်နအိၣ်ဃီဖဲလဲၣ်. နီၤ ဘၣ်ဃးလၢဖံဖံဃီဒုးနီၤ နဘၣ်က့ၤဒုးတဘိးဘၣ်နီၤ. ဖံသးပှၢ်န့ၣ်ဒီး တထံၣ်ညါန့ၣ်ဒီး အဝဲဟးက့ၤဝဲဒၣ်ဖဲန့ၣ်တကၠိဖိန့ၣ်ဒုးနီၤ လီၤမၢ်ပ့ၤနီၤ. အ့ဟ့ ကၠီၤကၢၣ်ဒိၣ်န့ၣ်ဒုး တယာ်တၢ်ခိၣ်တၢ်ခံတဘၣ်ဘၣ်. ဒီးကလဲၣ်ခီလဲၣ်ဒီး ဖံသးပှၢ်န့ၣ်ဒီး ပိာ်က့ၤဒီးလီၤမၢ်ဟီလံနီၤ. ကၠီၤကၢၣ်ဒိၣ်န့ၣ် တထံၣ်ညါန့ၣ်နီၤ အဝဲတယာ်ဝဲဒၣ်ဘၣ်လံ. ကၠီၤကၢၣ်ဒိၣ်န့ၣ် အဝဲအိၣ်ဝဲဒၣ်ဖဲန့ၣ်တမုၢ်ဟါနီၤ. အဝဲအိၣ်လၢနတဲမုၢ်ဟါဒီး ဝဲမံ ဝဲမံမံမံလၢ နတဲမုၢ်ဝါထီၣ်ဒီးတဂီၤနီၤ. မုၢ်ဝါထီၣ်ဒီးတဂီၤန့ၣ် ကၠီၤကၢၣ်ဒိၣ်န့ၣ်ဒုးနီၤ အဲၣ်ဒိးအီၣ်မ့ၤအဲၣ်ဒိးအီထံလံ. အဲၣ်ဒိးအီၣ်မ့ၤအဲၣ်ဒိးအီထံတဘျီညါန့ၣ်ဒုး ပှၤမၤပၠးတထံၣ် မ့ၢ်ဖံသးပှၢ်တၢ်ဒုးနီၤ အဝဲဟ့ၣ်လီၤယၤလီခီတဘ့ၣ်ဒီး အမ့ၢ်မ့ၢ်တၢ်တပှၢ်တၢၢ်ယၤ သးကမၤပၠးတထံၣ်နီၤ. တဘျီညါန့ၣ် ဒီးအဝဲထုးထီၣ်ဝဲဒၣ်လၢ နတဲလီခီတဘ့ၣ်န့ၣ်နီၤ. ဝဲထုးထီၣ်ဝဲဒၣ်လၢလီခီတဘ့ၣ်န့ၣ် တထံၣ်ညါန့ၣ်ဒုးနီၤ အဝဲဃ့ထီၣ်ဝဲဒၣ်န့ၣ်နီၤ ဝဲဃ့ထီၣ်ဝဲထူကဖၣ်သးကမဲာ်ဝဲဒၣ်န့ၣ်ဒီး ဝဲထူကဖၣ်သးကမဲာ်ဝဲဒၣ်ဖဲန့ၣ်ဒုးတဖျါဖိယံၤ ဝဲထူကဖၣ်သးကမဲာ်ဝဲဒၣ်ဖဲန့ၣ်တဖျါဖိနီၤ ပှၤတထံၣ်ညါန့ၣ်ဒုးနီၤ ဘၣ်ဃးလၢလီခီတဘ့ၣ်န့ၣ်အပူၤဒုး တၢ်အီၣ်တၢ်အီဒုးဟဲထီၣ်ညီတဲအမျိုးမျိုးယါနီၤ ဘၣ်ဃးလၢ နတဲတၢ်ဝံတၢ်ဆၢန့ၣ်နီၤ ကၠီၤကၢၣ်ဒိၣ်ကွၢ်လီၤဒ်အံၤဒီး တၢ်အီၣ်ကၢဒုးဒီးတအီၣ်ဘၣ်နီတဘျီန့ၣ်နီၤ ဝဲဒုးအီၣ်ဝံၤဝဲယါနီၤ တထံၣ်ညါန့ၣ်ဒုးနီၤ ကၠီၤကၢၣ်ဒိၣ်န့ၣ် ဝဲအီၣ်ဝဲဒၣ်ဖဲန့ၣ် အဝဲအီၣ်အီၣ်အီၣ်နီၤ ပှၤနီၤ ဝဲအီၣ်ဝဲဒၣ်ဒုးဝံၤ တုၤလၢဝဲအီၣ်ဝဲဒၣ်ဝံၤတဘျီညါန့ၣ်ဒုး အဝဲစဲးလဲၤထီၣ်ဝဲဒၣ်န့ၣ်နီၤ ဝဲလဲၤလဲၤလဲၤနီၤ ပှၤနီၤ ဝဲလဲၤတၢ်န့ၣ်ဒုး တတိၢ်ဒီးနတဲဒီးပှၤဟံၣ်ပှၤဃီဒီးပှၤဒူပှၤသဝီဘၣ်နီၤ လဲၤတၢ်လၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ ကၠီၤကၢၣ်ဒိၣ်န့ၣ် နတဲထွဲမးထွဲနီၤ ထွဲမးထွဲ အဝဲထွဲထွဲထွဲနီၤ ပှၤ တထံၣ်ညါန့ၣ်ဒုးနီၤ မုၢ်ဘၣ်လီၤန့ၢ်လံနီၤ မုၢ်ဘၣ်လီၤန့ၢ်တဘျီညါဒုး ကၠီၤကၢၣ်ဒိၣ်န့ၣ်ဒုး အဝဲတလဲၤလၢၤဘၣ် ဝဲဆိကမိၣ်လၢ ဝဲကမံဒီးဖဲနီၢ်တနၤဖိ ဝဲကမံဒီးဖဲနီၢ်တနၤန့ၣ် တထံၣ်ညါန့ၣ်ဝဲန့ၣ် လၢနတဲမုၢ်ဟါလီၤဝဲဒီး ကၠီၤကၢၣ်ဒိၣ်န့ၣ်နီၤ ပှၤဝဲအိၣ်ဝဲဒၣ်ဖဲန့ၣ်တဂၤနီၤ ဝဲအိၣ်ဝဲဒၣ်ဖဲန့ၣ်တဂၤန့ၣ် ဝဲဟးလူၤကွၢ်တၢ်လၢအံၤထံၣ်လၢအံၤထံၣ်နီၤ ဝဲဟးကွၢ်တၢ်လၢအံၤထံၣ်လၢအံၤထံၣ်နီၤ ဝဲထံၣ်ညါလၢနတဲစိကပီၤန့ၣ်တလိၣ်နီၤ အ့ၣ်ဟ့နီၤ ကၠီၤကၢၣ်ဒိၣ်ကွၢ်တၢ်ဒီး တၢ်ကပီၤတလိၣ်န့ၣ်နီၤ မ့ၢ်အိၣ်လီၤဖဲလဲၣ်နီၤနီၤ ကပီၤညီဖဲန့ၣ်နီၤ လီၤဂာ်မးဒ်သိးဒီးပှၤဒွဲၣ်မ့ၣ်အူနီၤနီၤ အ့ၣ်ဟ့ ကၠီၤကၢၣ်ဒိၣ်ကွၢ်တၢ်ဒီး ယအိၣ်တၢ်တလိၣ်ဒီးပှၢ်ပူၤဒီးနီၤ မ့ၣ်အူကပီၤဒံးဒီးနီၤ ကၠီၤကၢၣ်ဒိၣ်ဒီးတယာ်တၢ်ခိၣ်တၢ်ခံတဘၣ်ဘၣ် အါ တၢ်ဒုးမ့ၢ်တမံၤမ့ၢ်တမံၤဒီး ကဘၣ်လဲၤကွၢ်လဲၤမဲာ်တထံၣ်နီၤနီၤ တထံၣ်ညါန့ၣ်ဒုးနီၤ ပှၤဝဲဝံၤဒၣ်ဒီးအထၢၣ်တဖျၢၣ်နီၤ တထံၣ်ညါန့ၣ်ဝဲလဲၤလီၤ အဝဲလဲၤလဲၤလဲၤဝဲကွၢ်တၢ်နီၤ လဲၤဘူးထီၣ်ဘူးထီၣ်ဘူးထီၣ်နီၤ အ့ၣ်ဟ့ဒီးတဲဝဲ အိၣ်မးလၢနီၤ ပှၤဒဲဖိတဖျၢၣ် ကလဲၣ်ခီလဲၣ်နီၤ ဘၣ်ယၤဒီးပှၢ်ဖးဒိၣ်ပူၤဒီး အိၣ်ဒီးပှၤဒဲဖိတဖျၢၣ်န့ၣ်နီၤ ဝဲလဲၤကွၢ်ဘူးထီၣ်ဘူးထီၣ်နီၤ အိၣ်ဒီးလၢနတဲဖုအသံးန့ၣ် အိၣ်ဒီးဖဲန့ၣ်တဂၤယဲနီၤ ဖုအသံးအိၣ်ဖဲန့ၣ်တဂၤန့ၣ် ဝဲဆ့ၣ်နီၤအါထိးဖဲန့ၣ် ဝဲဆ့ၣ်နီၤအါထိးဖဲန့ၣ်တဘျီညါဝဲဒီး ကၠီၤကၢၣ်ဒိၣ်ဒုး ဝဲလဲၤထီၣ်ဒၣ်လၢ နတဲဖုအသံးအဒဲပူၤန့ၣ်နီၤ ဝဲလဲၤထီၣ်ဒၣ်လၢ ဖုအသံးဒဲပူၤန့ၣ် ဒီးဝဲဘါလီၤဝဲဒၣ်ဖုအသံးန့ၣ် ဝဲဘါလီၤဝဲဒၣ်ဖုအသံးတဘျီညါဝဲန့ၣ်ဒီး ဖုအသံးန့ၣ်ဒီးဝဲကၠီၣ်ထီၣ်မဲာ်လံ ဖုအသံးကၠီၣ်ထီၣ်မဲာ်တဘျီညါန့ၣ်ဒီး ဝဲထံၣ်ဒၣ်လၢ နတဲကၠီၤကၢၣ်ဒိၣ်န့ၣ် ဝဲထံၣ်ဝဲဒၣ်ကၠီၤကၢၣ်ဒိၣ်န့ၣ်ဒီး တဲဝဲတမ့ၢ်ဘၣ်အံၤနီၤ တၢ်လံၤတဲဝဲ နအိၣ်န့ၣ်ဟဲဖဲလဲၣ်နီၤဒီး နပၢညီလၢမုၢ်နၤတၢ်ခံးတဲဝဲ ဖုနီၤ သးအိၣ်န့ၣ်ဒုး သးဟဲတၢ်န့ၣ်ဒုးတဘူးလံဘၣ် သးဟဲလၢပှၢ်တဘ့ၣ်အပူၤန့ၣ်ဒီး ဆိကမိၣ်သးလၢ ပှၤကူပှၤကညီဒုးတအိၣ်ဘၣ်တဲဝဲ ဒီးတၢ်လီၢ်တဘ့ၣ်ဒီးနီၤ ဘၣ်ဃးလၢဖုအိၣ်န့ၣ်ဒုး ပှၤကူပှၤကညီအိၣ်ဝဲလဲၣ်တဲဝဲ အိၣ်လၢနတဲဖုတဂၤလီၤ တမ့ၢ်ဘၣ်အံၤ ဖုဖဲမိၢ်ကီၢ်ဒီး ယဆိကမိၣ်သးလၢ ယကမံတ့ၢ်ဖဲချၢၣ်ဖးဒိၣ်တထူၣ်န့ၣ်နီၤ အခီၣ်ထံးန့ၣ် ယကမံတ့ၢ်ဖဲချၢၣ်ဖးဒိၣ်တထူၣ်န့ၣ် အခီၣ်ထံးန့ၣ်ဒီးနီၤ ယကွၢ်ကၠိဒီးလၢ နမ့ၣ်အူကပီၤန့ၣ်ဒီး ယဆိကမိၣ်သးလၢ ပှၤဒူပှၤသဝီ ပှၤဟံၣ်ပှၤဃီတလိၣ်လိၣ်ဧါ ယတယာ်ဒုးတဘၣ်ဘၣ်န့ၣ်ဒီး အခိၣ်ဃိန့ၣ်ဒီး ယဟဲကွၢ်ဒၣ်န့ၣ်နီၤ ယဟဲကွၢ်ဒီးဘူးထီၣ်ဘူးထီၣ်ဒီး ယထံၣ်ညါလၢပှၤဒဲဖိတဖျၢၣ်ဒီး ယဆိကမိၣ်သးလၢ ပှၤဂုၤပှၤဂၤဒဲး ယကွၢ်ဒီးတမ့ၢ်လီၤတဲဝဲ ဘၣ်ဒီးလၢနတဲလၢဖုအသံးဒဲးဒီးခိၣ်ဃိန့ၣ်ဒီး ယဟဲထီၣ်လီၤဖုဧၢ ဒီး နဟဲတၢ်တနၤညါဒီးမုၢ်နၤတၢ်ခံးလံ မ့တမံၤမ့တမံၤဒီးမံတခီ ဒီးမုၢ်နၤယိာ်လံ တဘျီညါန့ၣ် ကၠီၤကၢၣ်ဒိၣ်န့ၣ်ဒီး ဝဲမံဝဲဒၣ်ဖဲန့ၣ်နီၤ ဝဲမံမံလၢ နတဲမုၢ်ဆ့ၣ်လါဝါတဘျီညါန့ၣ်နီၤ ကၠီၤကၢၣ်ဒိၣ်န့ၣ် ဒီးဝဲဟးထီၣ်ဝဲဒၣ်လံနီၤ ဝဲဟးထီၣ်ဝဲဒၣ်နီၤ ပှၤတၢ်လၢနတဲဖုအသံးဒၣ်န့ၣ်နီၤ ဖုအသံးဒၣ်န့ၣ် ဒီးဝဲတအီၣ်လၢနတဲမ့ၤဖိထံဖိဘၣ် အဝဲဟးအီၣ်လၢနတဲသ့ၣ်သူဝၣ်သၣ်န့ၣ်လီၤ. တထံၣ်ညါန့ၣ် ဝဲတဲဒၣ်ကၠီၤကၢၣ်ဒိၣ်န့ၣ် အအံၤဒီးတၢ်လံၤ မ့ၢ်နကလဲၤနကက့ၤဒီး ပှၤတုၤလီၤဖဲလဲၣ်နၤတဲဝဲ ပှၤတသ့ၣ်ညါလၢၤဘၣ်နီၤ သးကလဲၤသးကက့ၤဒီးနီၤ ဘၣ်ဒီးဒုးသးတယာ်ဒုးတဘၣ်ဒံးဘၣ်နီၤ နအိၣ်ဒီးဖုဖဲဒီးနီၤ မ့ၢ်နမၤကဲဧါတဲဝဲ ဖုန့ၣ်ဒီးတအီၣ်မ့ၤတအီထံဘၣ်နီၤ ဖုန့ၣ်ဒီးအီၣ်ဒၣ်လၢနတဲသ့ၣ်သူဝၣ်သၣ်လီၤတဲဝဲ ဖုန့ၣ်ဒီးဟးခါသံလၢ်လီၤ ဘၣ်ဃးလၢမ့ၤဖိထံဖိန့ၣ်ဒီးနီၤ ဖုတအီၣ်ဘၣ်နီၤ နအိၣ်ဒီးဖုမ့ၢ်တကဲဘၣ်ဃီန့ၣ် ဒီးနမ့ၢ်အဲၣ်ဒိးဆဲးလဲၤဒီးနီၤ နဆဲးလဲၤဒုးန့ၣ်လီၤနီၤ တဲဝဲသးအိၣ်တနၤဖဲန့ၣ်ဒီး ပှၤသးအိၣ်န့ၣ်လီၤတဲဝဲ, သးကအိၣ်နီတနွံဖိဧါ ခံနွံဖိမးဒီး သးမ့ၢ်ဘၣ်လဲၤဒီးသးကလဲၤလီၤ. ကၠီကၢၣ်ဒိၣ်န့ၣ်ဒီး ဝဲအိၣ်ဝဲဒၣ်ဒီးဖုအသံးဖဲန့ၣ်, ဝဲအိၣ်ဝဲဒၣ်ဒီးဖုအသံးဖဲန့ၣ်ဒီး ပှၤဖုအသံးအီသံးသူဘၣ်သၣ်န့ၣ်ဒီး ကၠီကၢၣ်ဒိၣ်န့ၣ်ဒုးနီၤ, အဝဲတအီၣ်မ့ၤဝဲတအီထံယဘၣ်နီၤ. ဝဲတအီၣ်မ့ၤဝဲတအီထံဘၣ်န့ၣ်ဒီး ဝဲအီၣ်ဒၣ်လၢနတဲသ့ၣ်သူဘၣ်သၣ်န့ၣ်နီၤ. ဝဲအီၣ်ဝဲဒၣ်လၢနတဲသ့ၣ်သူဘၣ်သၣ်တဘျီညါန့ၣ်နီၤ, တထံၣ်ညါန့ၣ် ဝဲအိၣ်ဒၣ်ဒီးဖုအသံးန့ၣ်နီၤ, ပှၤထီၣ်ဘးညါလၢနတဲဒီဒီနွံယဲနီၤ. ထီၣ်ဘးညါလၢဒီဒီနွံန့ၣ် ကၠီကၢၣ်ဒိၣ်န့ၣ်ဒုးနီၤ, တဲဒၣ်ဖုအသံးန့ၣ် ကဲဖုဧၢနီၤ, ဘၣ်ဒီဒုးပှၤ ယတၢ်ဆၢကတီၢ်ဒုးဘၣ်လံ, ယတၢ်ဆၢကတီၢ်န့ၣ်ဒုးဘၣ်လံ, ဒီးယကဘၣ်လဲၤလီၤတဲဝဲ, ဒီးယကဘၣ်လဲၤတၢ်နီၤ, ပှၤစံးယမးလဲၣ်, ဒီးယလဲၤကတုၤနီၤ, လၢယတၢ်အိၣ်ဆိးလီၢ်ကျဲန့ၣ်နီၤ, ယတဲလီၤတံၢ်ဒုးတဘၣ်ဘၣ်, ဒီးယကဘၣ်လဲၤနီၤ, ယကဘၣ်လဲၤလီၤနီၤ. တချုးဒံးလၢဝဲလဲၤဒံးဘၣ်န့ၣ်နီၤ, တချုးဒံးလၢအဝဲလဲၤဒံးဘၣ်န့ၣ်ဒီး ဖုအသံးန့ၣ် တၢ်တဲအီၤ အအံၤတၢ်လံ, တချုးဒံးလၢနလဲၤဒံးဘၣ်ဒုးနီၤ, ဖုဒုးနီၤ ကဟ့ၣ်လီၤနၤတၢ်တမံၤ, ဒီးဖုတဲဝဲနကဟ့ၣ်လီၤယၤမတၤဒုးလဲၣ်နၤတဲဝဲ, ဖုဒုးကဟ့ၣ်နၤဒုးတၢ်အိၣ်ဒၣ်ဟီနီၤ. ဖုန့ၣ် တထံၣ်ညါန့ၣ် ဝဲထုးထီၣ်ဒၣ်လၢ နတဲ အထၢၣ်ဃးသံညါမုၢ်ညါပြဲးတဖျၢၣ်န့ၣ်နီၤ, တထံၣ်ညါန့ၣ် ဝဲထုးထီၣ်ဝဲဒၣ်ဒီး အဝဲဟ့ၣ်လီၤဒၣ်လၢ နတဲကၠီၤကၢၣ်ဒိၣ်န့ၣ်, အဝဲဟ့ၣ်လီၤဒၣ်ကၠီၤကၢၣ်ဒိၣ်န့ၣ် အအံၤတဲဝဲတၢ်လံဧၢ, ဖုဟ့ၣ်နၤထၢၣ်တဖျၢၣ်ဒီးနီၤ ပာ်ဃာ်အီၤမ့ၢ်ဂ့ၤ ဒီးနတဘၣ်တၢဝံၤအီၤတဂ့ၤ, အမ့ၢ်ညၣ်ဘၣ်ဆၣ်သ့ဒီးတၢဝံၤအီၤတဂ့ၤနီၤ, ပာ်ဃာ်အီၤမ့ၢ်ဂ့ၤတဲဝဲ, မ့မ့ၢ်ကန့ၣ်ဒီးကန့ၣ်ယါနီၤ. တဘျီညါန့ၣ်ဒီး ဖုအသံးဟ့ၣ်လီၤဝံၤတဘျီညါန့ၣ် ဒီးဝဲဘါလီၤဝဲဒၣ်လၢ နတဲဖုအသံးန့ၣ်နီၤ, ဝဲဘါလီၤဝဲဒၣ်ဖုအသံးဝံၤတဘျီညါန့ၣ်ဒုး ဝဲတဲဒၣ်ဖုအသံးန့ၣ် ဖုဧၢ, ဘၣ်ဒီးဒုးနီၤ သးကဘၣ်လဲၤဒီးလီၤ. တဘျီညါန့ၣ်ဒုး ကၠီၤကၢၣ်ဒိၣ်န့ၣ် ဝဲန့ၢ်ထီၣ်ဝဲဒၣ်ဒီးဖုအသံးဟ့ၣ်လီၤထၢၣ်တဖျၢၣ်ဒီး ဝဲဆူန့ၣ်ဒီး အလီၢ်ခီဖျိခံတဘ့ၣ်န့ၣ်ဒုးနီၤ ဝဲဒံထီၣ်လံ. အဝဲထွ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 ဲနီၤ ပှၤတတုၤလၢပှၤဒူပှၤသဝီနီၤ လၢပှၤဟံၣ်လၢပှၤဃီဒံးဘၣ်နီၤနီၤ. ကၠီၤကၢၣ်ဒိၣ်န့ၣ်ဒုးနီၤ လဲၤတတုၤလၢပှၤဒူပှၤသဝီလၢပှၤဟံၣ်လၢပှၤဃီဘၣ်သ့ၣ်ဒုး အဝဲသးတဆံးဘၣ်နီၤပှၤန့ၣ် တၢ်ဘၣ်ဃးလၢဝဲဟးဝံတၢ်သ့ၣ်တဖၣ်န့ၣ်ဒုးနီၤ တၢ်အီၣ်တၢ်အီဒုးနတဲလၢပှဲၤဒ်ယဲနီၤ. အဝဲထွဲထွဲနီၤ ပှၤတထံၣ်ညါန့ၣ်ဒုး ဝဲထွဲတုၤလီၤလၢ နတဲ ပှၤတဘ့ၣ်န့ၣ်ဒုးနီၤ ပှၤမုၢ်ဟါန့ၢ်အီၤဖဲန့ၣ်, တုၤလၢမုၢ်ဟါန့ၢ်အီၤတထံၣ်ညါန့ၣ်နီၤ ကဘၣ်မံဒီးဝဲဒၣ်ဖဲန့ၣ်နီၤ, ကဘၣ်မံဒီးဝဲဒၣ်ဖဲန့ၣ်နီၤ ပှၤတဖျၢၣ်ဖိန့ၣ်ဒုး ကၠီၤကၢၣ်ဒိၣ်န့ၣ်ဒုး ဖဲတၢ်ခံးလီၤယၢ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 န့ၣ်နီၤ ဖဲမုၢ်ဟါဟါတဟါဟါန့ၣ်ဒုး ထိၣ်လွံၢ်တဘ့ၣ်န့ၣ်နီၤ ဝဲဟဲယူၤဝဲဒၣ်လၢ နတဲကၠီၤကၢၣ်ဒိၣ်န့ၣ်နီၤ, အဝဲဟဲယူၤဝဲဒၣ်လၢကၠီၤကၢၣ်ဒိၣ်န့ၣ်နီၤ ဝဲဟဲကိးဒၣ်န့ၣ်နီၤ တကူကရူ နီၤ တကူကရူ, ဝဲကၠီၤကၢၣ်ဒိၣ်ကွၢ်ဃာ်ဒီးအ့ၣ်ဟ့ဒီး ထိၣ်လွံၢ်တဘ့ၣ်ဒီး ဝဲဟဲယူၤတုၤဖဲယအိၣ်ဒီး ဝဲကိးမးကိး ဝဲကိးမးကိးတၢ်ဒုး မ့ၢ်လိၣ်ယဲဒီးကလဲၣ်ခီလဲၣ်နီၤ, တၢ်ဒုးမ့ၢ်အလီၤဘၣ်တၢ်ကီတၢ်ခဲဒုးတမံၤမံၤခီနီၤ, ကၠီၤကၢၣ်ဒိၣ်န့ၣ်နီၤ ပှၤနီၤ တထံၣ်ညါန့ၣ်ဒုး ကၠီၤကၢၣ်ဒိၣ်တဟိးဒီးဘၣ်န့ၣ်နီၤ ထိၣ်လွံၢ်တဘ့ၣ်န့ၣ်နီၤ ကိးမးကိးနီၤ ကိးမးကိး, တုၤလၢကၠီၤကၢၣ်ဒိၣ်ဟိးဒီးတဘျီညါဒီး ထိၣ်လွံၢ်တဘ့ၣ်န့ၣ်နီၤ အဝဲက့ၤယူၤဝဲဒၣ်န့ၣ်, အဝဲက့ၤယူၤဝဲဒၣ်နီၤ ကၠီၤကၢၣ်ဒိၣ်န့ၣ်ဒုး နတဲလဲၤပၠးခံလီၤနီၤ, ကၠီၤကၢၣ်ဒိၣ်လဲၤပၠးခံန့ၣ်နီၤ အဝဲက့ၤက့ၤက့ၤဒီး အဝဲက့ၤတုၤလၢနတဲလၢအကသွံန့ၣ်, အဝဲက့ၤတုၤလၢအကသွံတဘျီညါန့ၣ် တထံၣ်ညါန့ၣ်နီၤ ပှၤနီၤ ထိၣ်လွံၢ်တဘ့ၣ်န့ၣ်နီၤ က့ၤယူၤတုၤဖဲန့ၣ်ဝဲနီၤ ပှၤဝဲကိးမးကိးနီၤ ကိးမးကိး, တၢ်လီၤတိၢ်တၢ်လီၤဆီဘၣ်ကၠီၤကၢၣ်ဒိၣ်လံနီၤ, တၢ်လီၤတိၢ်တၢ်လီၤဆီဘၣ်ကၠီၤကၢၣ်ဒိၣ်န့ၣ် အ့ၣ်ဟ့ဒီးမ့ၢ်ဝဲလဲၣ်နီၤ, တထံၣ်ညါန့ၣ်ဒုးနီၤ ကၠီၤကၢၣ်ဒိၣ်န့ၣ် ဝဲလဲၤထီၣ်ကွၢ်ဝဲဒၣ်န့ၣ်, အဝဲလဲၤထီၣ်ကွၢ်ဝဲဒၣ်န့ၣ်ဒီး အဝဲကွၢ်လီၤဒၣ်န့ၣ် လၢနတဲထိၣ်လွံၢ်တဘ့ၣ်န့ၣ်နီၤ ကသွံပူၤန့ၣ်နီၤ အိၣ်ဒီးလၢနတဲဂုၢ်တဘိနီၤ, အိၣ်ဒီးလၢဂုၢ်တဘိန့ၣ်ဒုးနီၤ ဝဲကဟဲအီၣ်ဒၣ်လၢနတဲ ထိၣ်လွံၢ်တဘ့ၣ်န့ၣ်နီၤ အဒံၣ်အဖိန့ၣ် တုၤလၢကၠီၤကၢၣ်ဒိၣ်ကွၢ်လီၤထံၣ်ဝဲဒၣ်တထံၣ်ညါန့ၣ်ဝဲန့ၣ်နီၤ, ကၠီၤကၢၣ်ဒိၣ်န့ၣ် တၢ်တဲအီၤ အအံၤနီၤ တမ့ၢ်ဘၣ် လဲၤဝဲနီၤ, ဟးမၤပှၤဒံၣ်ပှၤဖိကန့ၣ်တဂ့ၤ, ဒီးဟးအီၣ်ပှၤဒံၣ်ပှၤဖိတဂ့ၤ, တၢ်လၢပှၤဒံၣ်ပှၤဖိန့ၣ် ဒီးပှၤအဲၣ်ပှၤကွံအီၤ, ပှၤကဟုပှၤကယာ်အီၤ, ဒီးမၤတၢ်ကန့ၣ်တဂ့ၤ, နမ့ၢ်မၤဟီန့ၣ် ဒီးခါက့ၤန့ၣ်နီၤ ယကမၤသံကွံာ်နၤလီၤနီၤ. ကၠီၤကၢၣ်ဒိၣ်န့ၣ် ဝဲထုးထီၣ်ဒၣ်လၢ တဲဂုၢ်တဘိန့ၣ်ဒီး အဝဲတၢၢ်လီၤကွံာ်ဒၣ်ဖဲန့ၣ်နီၤ, ဝဲတၢၢ်လီၤကွံာ်ဒၣ်ဖဲန့ၣ်တဘျီညါန့ၣ်နီၤ, ဝံၤတဘိန့ၣ်ဒီး ဝဲပာ်ကဲဘၣ်တဲကၠီၤကၢၣ်ဒိၣ်ယဲနီၤ, ဝဲပာ်ကဲဒၣ်ကၠီၤကၢၣ်ဒိၣ်ဝံၤတဘျီညါန့ၣ်ဒီး ဝဲတမၤဃုာ်ဒၣ်လၢၤဘၣ်နီၤ, ဝဲတမၤဃုာ်လၢၤဘၣ်တဘျီညါန့ၣ်ဒီး ဂုၢ်တဘိန့ၣ်ဒီး အဝဲလဲၤကွံာ်ဒၣ်န့ၣ်နီၤ. တုၤလၢဂုၢ်တဘိန့ၣ်လဲၤကွံာ်ဝံၤတဘျီညါန့ၣ် မ့ၢ်ဘၣ်ဃးလၢ တဲထူလွံၢ်တဘ့ၣ်န့ၣ်ဒီး အဝဲစံးဘျုးဝဲစံးဖှိၣ်ဒၣ်လၢ တဲကၠီၤကၢၣ်ဒိၣ်န့ၣ်နီၤ. အဝဲစံးဘျုးစံးဖှိၣ်ဒၣ်ကၠီၤကၢၣ်ဒိၣ်ဝံၤတဘျီညါန့ၣ်ဒုး ကၠီၤကၢၣ်ဒိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤတုၤဒီးဖဲအလီၢ်န့ၣ်ဒုးဒီး အဝဲမံဝဲဒၣ်လီၤ. ဝဲမံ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 ဒီးလၢ တဲမုၢ်ဆ့ၣ်လါဝါန့ၣ်ဒုးနီၤ, ကၠီၤကၢၣ်ဒိၣ်န့ၣ်ဒုးနီၤ ပှၢ်နီၤ တထံၣ်ညါန့ၣ် ထုးဒီးလီခီဖျိခံတဘ့ၣ်န့ၣ်ဒုး ဃ့အီၣ်တၢ်အီၣ်တၢ်အီဝံၤတဘျီညါန့ၣ်ဒုး ဝဲအီၣ်ဝဲအီဒၣ်ဒုးဝံၤလံ. တုၤလၢဝဲအီၣ်ဝဲအီဝံၤတဘျီညါန့ၣ်ဒီး အဝဲဟးထီၣ်ဒီးနီၤ ဝဲလဲၤဒီးလီၤ. အဝဲလဲၤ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  ပှၢ်နီၤ ဝဲလဲၤတၢ်န့ၣ်ဒုးဘၣ်ဒီးဒုးဖးယံာ်ထီၣ်ဖိလံနီၤ. ဝဲလဲၤတၢ်န့ၣ်ဒုးနီၤ ပှၢ်တထံၣ်ညါန့ၣ်ဒုးတုၤလၢ တဲတၢ်ခံးလီၤယၢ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 န့ၣ်ဒုး အဝဲလဲၤတုၤဒၣ်လၢ တဲပှၤသဝီဖဲန့ၣ်တဖျၢၣ်ယဲ ဝဲလဲၤတုၤဒၣ်လၢပှၤသဝီဖဲန့ၣ်တဖျၢၣ်တဘျီညါန့ၣ်ဒီး တၢ်လၢပှၤသဝီတဖျၢၣ်န့ၣ်ဒုး အါတက့ၢ်လၢ တဲပှၤတီပှၤလိနီၤ ပှၤအဲၣ်တမှံၤနီၤ တူၢ်လိာ်တမှံၤနီၤ ပှၤသ့ၣ်တဖၣ်န့ၣ်ဒုး တူၢ်လိာ်ဝဲဒၣ်ခဲလၢာ်လီၤနီၤ. တဘျီညါန့ၣ် ကၠီၤကၢၣ်ဒိၣ်န့ၣ်ဒုး ဝဲလဲၤတုၤဝဲဒၣ်ဖဲန့ၣ်ဒီး မုၢ်ဟါနီၤ ဝဲလဲၤတုၤဒၣ်လၢ တဲဖါတံၢ်ဒီးမုၢ်ဂၤန့ၣ်ဒုး အအိၣ်န့ၣ်နီၤ ဝဲလဲၤတုၤဒၣ်လၢဖါတံၢ်ဒီးမုၢ်ဂၤအအိၣ်ခံဂၤတဘျီညါန့ၣ် အဝဲထံၣ်ဘၣ်တဲကၠီၤကၢၣ်ဒိၣ်နီတဘျီဘၣ်နီၤ. ဝဲတထံၣ်ဘၣ်ကၠီၤကၢၣ်ဒိၣ်နီတဘျီန့ၣ် ဒီးဝဲစံးဝဲဒၣ် ဒီဖိဒိၣ် ဒီးနမၤဖဲလဲၣ်နၤဒၣ်အံၤ နပၢ်နုာ်လၢမုၢ်နၤတၢ်ခံး နတၢ်ဒုးနကလဲၤတုၤနကက့ၤတုၤလီၤဖဲလဲၣ်. အၢ နီၤ ဖါတံၢ် မ့ၢ်သးကလဲၤတုၤသးကက့ၤတုၤဖဲလဲၣ်န့ၣ်ဒီး သးတယာ်ဒုးတဘၣ်ဘၣ်နီၤ. တဘျီညါန့ၣ်နီၤ ဖါတံၢ်ဒီးမုၢ်ဂၤခံဂၤန့ၣ်ဒုး တၢ်တဲအီၤကဲ အဒုးဖိဒိၣ်နီၤ မ့တမံၤမ့တမံၤန့ၣ်ဒီး နအီၣ်မ့ၤနအီထံဝံၤလံဧါ. တအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ်ဒီးတဲဝဲ ခီမ့ၢ်လၢနီၤ ဟဲဒၣ်ဒုးဒီး ပှၤတ့တၢ်ညါလၢ တဲဒီဒီလါဒုးဘၣ်ဒီးဒုး ဘူးထီၣ်လၢကအိၣ်ထီၣ်လံတဲဝဲ. ဒီးမ့တမံၤမ့တမံၤဒီးနီၤ နအီၣ်မ့ၤတဖါတံၢ်ဖဲအံၤနီၤ တထံၣ်ညါန့ၣ်နီၤ ကၠီၤကၢၣ်ဒိၣ်န့ၣ်ဒီး ဖါတံၢ်ဒီးမုၢ်ဂၤခံဂၤန့ၣ် မၤလီၤန့ၢ်လၢ တဲမ့ၤဖိထံဖိန့ၣ် မၤလီၤန့ၢ်အီၤမ့ၤဖိထံဖိဝံၤတဘျီညါန့ၣ်ဒီးနီၤ အဝဲအီၣ်ဝဲဒၣ်မ့ၤဖဲန့ၣ် အီၣ်မ့ၤအီထံဝံၤတဘျီညါန့ၣ် ကၠီၤကၢၣ်ဒိၣ်န့ၣ်ဒီး ပှၤတထံၣ်ညါန့ၣ် ဝဲတဲတက့ၢ်ဝဲတဲတကိးဒၣ်ဒီးမုၢ်ဂၤဖါတံၢ်ဖဲန့ၣ် ဝဲတဲတက့ၢ်တဲတကိးဒၣ်ဒီးအိၣ်ညါတဖျၢၣ်ဖိယဲနီၤ ကၠီၤကၢၣ်ဒိၣ်နီၤ မုၢ်သးမံလံ. တုၤလၢဝဲမုၢ်သးမံတဘျီညါဒီး ဝဲမံဝဲဒၣ်လီၤ. ဝဲမံမံလၢ တဲမုၢ်ဆ့ၣ်ထီၣ်ဒီတဂီၤနီၤ တုၤလၢမုၢ်ဆ့ၣ်ထီၣ်ဒီတဂီၤန့ၣ် ကၠီၤကၢၣ်ဒိၣ်န့ၣ်ဒီးနီၤ ပှၤဝဲဟးထီၣ်လံ. အဝဲဟးထီၣ်န့ၣ် မုၢ်ဂၤဒီးဖါတံၢ်ခံဂၤန့ၣ်ဒီး ဖီအီၣ်ဂၤလၢ မ့ၤဖိထံဖိနီၤ တ့အီၣ်တ့အီဂၤဒုးဝံၤလၢာ်လံနီၤ. တ့အီၣ်တ့အီဝံၤလၢာ်တဘျီညါန့ၣ်ဝဲန့ၣ်နီၤ ပှၤမုၢ်ဂၤဒီးဖါတံၢ်ခံဂၤန့ၣ်ဒီး အဝဲအီၣ်တကိးမ့ၤဒီးကၠီၤကၢၣ်ဒိၣ်ဖဲန့ၣ် အီၣ်တကိးမ့ၤအီတကိးထံဝံၤတဘျီညါန့ၣ်ဒီး ပှၤတဲတက့ၢ်တဲတကိးဒၣ်တမ့ၢ်ဘၣ် တဲဝဲမုၢ်ဂၤဒီးဖါတံၢ်ဧၢ ဘၣ်ဒီးဒုးနီၤ ယကဘၣ်မံတ့ဒီးနၤနီတသီဖိခံသီဖိဒၣ်နီၤ ယမံတ့မ့ၢ်ဝံၤမးဒီးတဲဝဲ ယမ့ၢ်ဘၣ်လဲၤဒုးယကလဲၤလီၤနီၤ. ဒီးမုၢ်ဂၤဖါတံၢ်န့ၣ် တၢ်တဲအီၤဘၣ်နီတမံၤလဲၣ်ဖိဒိၣ်, နမံတ့ဒုးန့ၢ်မးမးလဲၣ်တဲဝဲ. ပှၤကၠီၤကၢၣ်ဒိၣ်ကွၢ်ဒီးဝဲ ပှၤခံဂၤဒီးမ့ၢ်ဒၣ်ပှၤသူၣ်ဂ့ၤပှၤသးဝါမုၢ်နီၤ တထံၣ်ညါန့ၣ်ဒီး အဝဲထုးဝဲဒၣ်ထၢၣ်လၢဖုသံးဟ့ၣ်လီၤတဖျၢၣ်န့ၣ်, ဝဲထုးဝဲဒၣ်ထၢၣ်လၢဖုသံးဟ့ၣ်လီၤတဖျၢၣ်န့ၣ်ဒီး အဝဲဘုးလီၤဒၣ်နီၤ ပှၤ ဘၣ်ယၤလၢကျိဖိစ့ဖိလဲၤလဲၤနီၤ ပှၤအိၣ်ပှဲၤဒီးတၢ်ထူးဒီးတၢ်တီၤယၤ, ကၠီၤကၢၣ်ဒိၣ်န့ၣ်ဒီး ဝဲထုးထီၣ်ဝဲဒၣ်လၢကျိဖိစ့ဖိန့ၣ်, ဝဲထုးထီၣ်ဝဲဒၣ်လၢကျိဖိစ့ဖိန့ၣ်ဒီး ဝဲဟ့ၣ်လီၤဒၣ်လၢ တဲမုၢ်ဂၤဒီးဖါတံၢ်ခံဂၤန့ၣ်နီၤ, တဲတဂၤ 10 တဂၤ 10 အအံၤ တဲဝဲမုၢ်ဂၤဒီးဖါတံၢ်ဧၢနီၤ, ယဟ့ၣ်နၤလၢအါဒုးနီၤ ဟ့ၣ်နၤတအိၣ်ဘၣ် ဟ့ၣ်လီၤသုနီတဂၤ 10, ဘၣ်လံဖိဒိၣ်တဲဝဲ စ့ 10 မးဒီးပတထံၣ်ဘၣ်နီတဘျီတဲဝဲ, နတၢ်ဒုးနဟ့ၣ်ပှၤတဂၤ 10 ဒီးပသးခုဝဲဒီး ပှၤတၢ်ဒီမိၢ်ဝၤခံဂၤန့ၣ် တုၤလၢဝဲထံၣ်ဝဲဒၣ်ကၠီၤကၢၣ်ဒိၣ်န့ၣ်ဒီး အိၣ်ဒီးကျိအိၣ်ဒီးစ့တဘျီညါန့ၣ်နီၤ အဝဲသူၣ်သးဒုးဆီတလဲထီၣ်တထံဃီလီၤနီၤ. အဝဲသူၣ်သးဆီတလဲထီၣ်တဘျီညါနီၤ ပှၤဝဲတဲလိာ်သးနီၤ, ဒီမိၢ်ဝၤခံဂၤန့ၣ် ပှၤတဲဝဲပှၤမုၢ်ပှၢ်ဧၢ, အဒုးနီၤ ခဲမဟါန့ၣ်ဒုးနီၤ ပမ့ၢ်တ့အီၣ်ဂ့ၤဘၣ်ဃးလၢ ဖိဒိၣ်ကၠီၤကၢၣ်ဒိၣ်တၢ်ဒုးနီၤ အတၢ်အီၣ်တၢ်အီနီၤ, ပ မ့ၢ်တ့အီၣ်ဂီၤမ့ၤဖိထံဖိန့ၣ် ဒီးပကပၢနုာ်ဒ်သိးလၢ တၢ်စုတၢ်ပျၢ် ဒ်သိးလၢအီၣ်ဒၣ်ဝံၤတကၠိဖိန့ၣ် ဒီးအဝဲသးပ့ၤနီၣ်သးန့ၣ် ပှၤတထံၣ်ညါဒီးဒီမိၢ်ဝၤခံဂၤန့ၣ်ဒုးနီၤ တၢ်ကူၣ်ထီၣ်ဒုးတလီၤဘၣ်. တၢ်ကူၣ်ထီၣ်န့ၣ်လၢ နတဲကကူၣ်ဒၣ်နတဲကၠီၤကၢၣ်ဒိၣ်လီၤ. ကၠီၤကၢၣ်ဒိၣ်န့ၣ် နတဲတကျၢၤတၢ်ခိၣ်တကျၢၤတၢ်ခံနီၤ မၤနတဲကစၢ်ကျီကစၢ်ကျါန့ၣ် လၢမုၢ်ဘၣ်လးဘၣ်တဘျီညါန့ၣ်ဒုး မုၢ်ဂၤဒီးဖါတံၢ်ခံဂၤန့ၣ်ဒုး အဝဲဖီထီၣ်မ့ၢ်ဝဲဖီထီၣ်ထံ ဒီးဝဲတ့အီၣ်ဝဲတ့အီၣ်လံ. ဖဲလၢဝဲတ့အီၣ်တ့အီၣ်နီၤ ပှၤတဘျီညါန့ၣ် ဝဲဖၢနုာ်ဒၣ်လၢ နတဲကသူပူၤန့ၣ်နီၤ. ဝဲဖၢနုာ်ဒၣ်လၢကသူပူၤန့ၣ် ဝဲဖၢနုာ်ဝဲဒၣ်ဒီးတၢ်စုဒီးတၢ်ပျၢ်န့ၣ် ဝဲဖၢနုာ်ဝဲဒၣ်ဝံၤတဘျီညါန့ၣ် ကၠီၤကၢၣ်ဒိၣ်န့ၣ်နီၤ တယာ်တဘၣ်ဘၣ်. တထံၣ်ညါန့ၣ် ဝဲတဲဒၣ်လၢဖိဒိၣ်ကၠီၤကၢၣ်ဒိၣ်န့ၣ် အဝဲတဲဒၣ်ဖိဒိၣ်ကၠီၤကၢၣ်ဒိၣ်န့ၣ် ကဲ ဒီးခါကန့ၣ်ဒုး တဲဝဲအီၣ်မ့ၤအီထံတခီ, ဒီးတဲဝဲတမ့ၢ်ဘၣ်ဒီးမုၢ်ဂၤဖါတံၢ်, ဒီးနမၢမၤယအီၣ်မ့ၤယအီထံတဂၤဒီး ဒီးသုသ့ၣ်တဖၣ်မၤသုဒီးဧါ. အဝဲဒၣ်န့ၣ်ဒုးဒီးပတလီၤဘဲဒံးဘၣ်, ပမ့ၢ်လီၤဘဲဝဲန့ၣ် ဒီးပကအီၣ်လီၤနီၤ. မ့မ့ၢ်ကန့ၣ်ကန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ တပာ်သူၣ်တပာ်သးယဲၢ်ဘၣ်. အဝဲအီၣ်ဝဲဒၣ်န့ၣ် အဝဲအီၣ်အီၣ်အီၣ်နီၤ ဝဲအီၣ်ဝဲဒၣ်ဖဲန့ၣ်ဒုးနီၤ တဖျၢၣ်ဖိဒုးနီၤ ဝဲအီၣ်ဒၣ်ဝံၤ, တုၤလၢဝဲအီၣ်ဝံၤအီၤန့ၣ်နီၤ ပှၤကၠီၤကၢၣ်ဒိၣ်ဒုးတဘၣ်တၢ်နီတမံၤယဲၢ်ဘၣ်နီၤနီၤ. မုၢ်ဂၤဒီးဖါတံၢ်ခံဂၤဒုး ကွၢ်စူၣ်ဝဲဒၣ်ဒုးမၤမၤလီၤ. အ့ဟ့ၣ် ပှၤတဂၤဒီးတဲဝဲအီၣ်ဒၣ်ဝံၤဖးယံာ်လံဒီး တဘၣ်တၢ်နီတမံၤယဲၢ်ဒဲးနီၤ လၢမုၢ်ဟါလီၤနီၤ တၢ်ခံးလီၤတကဲးန့ၣ် ကၠီၤကၢၣ်ဒိၣ်န့ၣ်ဒုးနီၤ တၢ်မံထီၣ်လံနီၤ တထံၣ်ညါန့ၣ်နီၤ တၢ်စုတၢ်ပျၢ်စုထီၣ်တဘျီညါန့ၣ်ဒုး ဝဲမၢသးမံန့ၣ်, တုၤလၢဝဲမၢသးမံတဘျီညါန့ၣ်ဒုး ဝဲဆဲးထီၣ်မဲာ်ဘ့ၣ်တန့ၢ်လၢၤဘၣ်နီၤ. ဝဲဆဲးထီၣ်မဲာ်ဘ့ၣ်တန့ၢ်လၢၤဘၣ်နီၤ ပှၤဝဲမၢသးမံညီပှၢ်တဃဲနီၤတၢ်န့ၣ်နီၤ. တထံၣ်ညါန့ၣ်ဒုး ဝဲတီၢ်လီၤညီနီၤ ဝဲမံညီဘျၢယုၢ်နီၤနီၤ. ပှၤတုၤလၢကၠီၤကၢၣ်ဒိၣ်မံဘျၢယုၢ်တဘျီညါလီၤနီၤ ပှၤဒီမိၢ်ဝၤခံဂၤန့ၣ်ဒုးတဲလိာ်သးလံ, အအံၤ တဲဝဲပှၤဖုပှၢ်ဧၢ, ခါကန့ၣ်နီၤ ဘၣ်ဃးလၢဖိဒိၣ်ကၠီၤကၢၣ်ဒိၣ်ဒၣ်ဒုးမံဒံး, အထၢၣ်ဖိမီၤဖိဖဲလဲၣ် တဲဝဲလဲၤထုးထီၣ်လဲၤထုးထီၣ်နီၤ. တထံၣ်ညါန့ၣ်နီၤ ပှၤအံၤဒီး ဝဲလဲၤထုးထီၣ်ဒၣ်လၢ တဲထၢၣ်န့ၣ်နီၤ. ဝဲလဲၤထုးထီၣ်ဝဲဒၣ်လၢအထၢၣ်န့ၣ် တထံၣ်ညါန့ၣ် ပှၤဝဲထုးထီၣ်ဒၣ်ဝံၤတဘျီညါန့ၣ် ဝဲတဲဒၣ်လၢအဝၤန့ၣ် အအံၤ တဲဝဲပှၤဖုပှၢ်ဧၢ, ခါကန့ၣ်နီၤ ယကဘုးလီၤလီၤ ထၢၣ်တဖျၢၣ်ပူၤလီၤ တဲဝဲ, တၢ်ထူးတၢ်တီၤနီၤ ကျိၣ်ဖိစ့ဖိန့ၣ်ဒုးနီၤ အိၣ်ညီဒီဒူၣ်အိၣ်ညီဒီထၢလီၤ. မ့တမံၤမ့တမံၤဒီးဘုးလီၤတခီ, ခဲကိးန့ၣ်ဒီးဖိဒိၣ်ကၠီၤကၢၣ်ဒိၣ်န့ၣ်ဒီး ဝဲကနီၣ်သးနီၤ. တဘျီညါန့ၣ်နီၤ မ့ၢ်ဘၣ်ဃးလၢအမါတၢ်န့ၣ်ဒီး အဝဲဘုးလီၤဝဲဒၣ်န့ၣ် အဝဲဘုးလီၤတထံၣ်ညါန့ၣ်နီၤ ပှၤတထံၣ်ညါန့ၣ် ဝဲထုးထီၣ်ကရီညါက့န့ၣ် ဘၣ်ကိးပသူညါအံၤ, ဝ့ၢ်ဒီးတဲဝဲဆါတၢ်လံနီၤ ထၢၣ်တဖျၢၣ်ပူၤဘုးလီၤ. ပှၤတဘျီညါန့ၣ်ဒုးန့ၣ် အ့ဟ့ၣ်နီၤ, ဒီးမ့ၢ်လဲၣ်နီၤ ပှၤဒၣ်အပူၤတ့ၢ်အိၣ်ဒီးမနုၤဒုးလီၤနၤန့ၣ်, သးတသ့ၣ်ညါဘၣ်နီၤ. တထံၣ်ညါန့ၣ် ဝဲမၢဒီးဝဲလၢ နတဲအဝၤဘုးလီၤန့ၣ်, ဝဲမၢဒီးဝဲဒၣ်လၢအဝၤဘုးလီၤန့ၣ် ဒီးအဝၤဘုးလီၤနီၤ ပှၤအဝၤဒီးကိးပသူနီၤ, တၢ်တခါဒုးနီၤ တၢ်လးလဲၣ်နီၤ အ့ဟ့ၣ်ဒီး ထၢၣ်တဖျၢၣ်ပူၤဒီးဘုးလီၤဒီး ပှၤမ့ၢ်ယအိၣ်ယဲဒီးမတၤဒုးလဲၣ်နီၤ. တဘျီညါန့ၣ်ဒီး ဝဲပာ်ဃာ်ဒၣ်ဖဲန့ၣ်ဒီးတဖျါဖိဒီး ဝဲပာ်ဃာ်ဝဲဒၣ်ဖဲန့ၣ်တဖျါဖိတဘျီညါန့ၣ် လၢတဲဖးဖီမုၢ်အတကွၢ်မုၢ်န့ၣ်နီၤ, လၢဖးဖီမုၢ်အတကွၢ်မုၢ်န့ၣ် ဒီးဝဲတဲလိာ်သးဒီမိၢ်ဝၤခံဂၤန့ၣ်, ဝဲတဲလိာ်သးဖဲန့ၣ် အအံၤ ကဲဝဲမ့တမံၤမ့တမံၤဒုးနီၤ, ခါကန့ၣ်ဒုး ဘၣ်ဒီးဒုးကၠီၤကၢၣ်ဒိၣ်ဒုး ကဘၣ်မံဒီး ကဘၣ်မံကမၣ်သးဒုးတဲဖးယံာ်လံနီၤ. ခါကန့ၣ်ဒုးအထၢၣ်တဖျၢၣ်ဒုး ဘုးလီၤဒီးလၢသီတဘျီဒီး ဖဲမုၢ်ကိးတဝီန့ၣ် မ့ၢ်အလိၣ်မံၤမံၤ လိၣ်လၢကစၢ်မံဘၣ်သးဒုးနီၤ မ့ၢ်မံတမူနီၢ်ဒံးဘၣ်, မ့မ့ၢ်တၢ်တထံၣ်ညါဒီးကဘၣ်န့ၢ်တဲဝဲပှၤမုၢ်ပှၢ်ဧၢ, မၤတုၤလၢန့ၣ်လီၤဝဲဒုး, ပမၤမ့ၢ်န့ၢ်န့ၣ်နီၤ ပအီၣ်သ့ဝဲဒီးပအီၣ်ဖျိးကၠိလီၤနီၤ. တဘျီညါန့ၣ်နီၤ ဝဲထုးထီၣ်ဒီးဝဲဒၣ်ကၠီၤကၢၣ်ဒိၣ်အထၢၣ်တဖျၢၣ်န့ၣ်နီၤ, ဝဲထုးထီၣ်ဒီးဝဲဒၣ်ကၠီၤကၢၣ်ဒိၣ်အထၢၣ်တဖျၢၣ်န့ၣ် တဘျီညါန့ၣ်နီၤ ပှၤအမါန့ၣ်ဒုးနီၤ အဝဲဘုးလီၤဝဲဒၣ်န့ၣ်နီၤ, ဝဲဘုးလီၤဝဲဒၣ်န့ၣ်နီၤ ပှၤအံၤဒီးဝဲဖီၣ်ဘၣ်ဒၣ်လၢ ဒဲဂုၢ်တဘိနီၤ, ဝဲဖီၣ်ဘၣ်ဝဲဒၣ်လၢဂုၢ်သီတဘိန့ၣ် တဘျီညါန့ၣ်နီၤ, မ့ၢ်ဘၣ်ဃးလၢ ဒဲအမါန့ၣ်နီၤ ထုးဒီးစုန့ၣ်နီၤ ဂုၢ်တဘိန့ၣ် ဘံတ့ဝံၤဒၣ်စုန့ၣ် ဒီးတၢ်တအ့ၣ်အီၤယဲၢ်ဘၣ်နီၤ, အဝၤကွၢ်လံနီၤ အဝၤဒုးဖုးနီၤ, အ့ ဒီးပှၤမုၢ်ပှၢ်ဧၢ ဒီးနမၤနီၤကၢ်လံ နတၢ်ဒုးနီၤ, နတၢ်ဒုးဂုၢ်ဘံနစုလံမုၢ် ဒီးမၤစၢၤနၤဘူၣ်လၢၤဝဲလံနီၤ, ပှၤဖုပှၢ်ဧၢ တဲဝဲမၤစၢၤယၤယဲၢ်နီၤ မၤစၢၤယၤယဲၢ်, ပှၤတဲဝဲမၤစၢၤနၤနဘူၣ်လၢၤဘၣ် ဒီးမ့တမံၤမ့တမံၤဒုးနီၤ ဘၣ်ကိးက့ၤဆၢလၢ တဲဖိဒိၣ်ကၠီၤကၢၣ်ဒိၣ်လီၤနီၤ. တထံၣ်ညါန့ၣ် နတဲဘၣ်ဃးလၢဖါတံၢ်ညါန့ၣ်ဒီး အဝဲပျံၤတၢ် အဝဲဖုးဒၣ်ယဲၢ်, အဝဲပျံၤတၢ်ဝဲဖုးတၢ်န့ၣ်ဒီး ဝဲကိးဒၣ်နတဲဖိဒိၣ်ကၠီၤကၢၣ်ဒိၣ်န့ၣ်နီၤ, ကိးတကိးနီၤ ကိးတကိးနီၤ ပှၤကၠီၤကၢၣ်ဒိၣ်န့ၣ်ဒုးဒီး တနီၣ်သးနီတဘျီဘၣ်ဒီး အ့ၣ်ဟ့ဒီးဖိဒိၣ်ခွါတဂၤဒုးကလဲၣ်နၤ, လၢန့ၣ်န့ၣ်ဒီးအမါန့ၣ် ပတဲဒၣ်နီၤ ပှၤထံၣ်လီၤလၢပှဲၤ တထံၣ်ညါဒုးမၤသ့မၤဘၣ်လၢၤဘၣ်, ပှၤဝဲကိးကၠီၤကၢၣ်ဒိၣ်န့ၣ်နီၤ ကိးဒီးတရူး ကိးဒီးတရူးနီၤ, ပှၤဒီးဒုးနီၤ ပှၤတနီၣ်သးဘၣ်နီၤ ပှၤတဘျီညါဒုးမၤတသ့မၤတဘၣ်ဘၣ်နီၤ, ဝဲကိးမးကိး ကိးမးကိးနီၤ ပှၤနီၤကိးဘျဲ ကိးတဘျီန့ၣ်နီၤ, ကၠီၤကၢၣ်ဒိၣ်န့ၣ်နီၤ ဝဲနီၣ်သးလံ, ဝဲနီၣ်သးဝဲနီၤ ပှၤအံၤ တထံၣ်ညါန့ၣ် ဝဲနၢ်ဝဲတၢ်ဒုးမ့ၢ်ပှၤကွဲးလၢတၢ်မံၤမီၢ်ပူၤဧါ, တယာ်ဒုးဘၣ်ဘၣ်လဲၣ်နီၤ, ပှၤဖါတံၢ်န့ၣ်နီၤ ကိးဒီးတရူး ကိးဒီးတရူး, ဝဲနီၣ်သး ဝဲနီၣ်သးဒီးတဲဝဲတဖါတံၢ်ဘၣ်လီၤတဲဝဲ, က့ၤကွၢ်လၢနမုၢ်ဂၤတထံၣ်နီၤ တဲဝဲ က့ၤကွၢ်နမုၢ်ဂၤတထံၣ်, ဒီးမုၢ်ဂၤဘၣ်လဲၣ်တဲဝဲ, တသ့ၣ်ညါလၢၤဘၣ်နီၤ, ပှၤတၢ်ဒုးနီၤ မၤစၢၤလၢနီၤ မၤစၢၤတဘူၣ်လၢၤဘၣ်တဲဝဲ, တဘၣ်ဒီးယမတၤဒုးတမံၤလဲၣ်နၤတဲဝဲ သးတသ့ၣ်ညါဘၣ်, ပှၤတထံၣ်ညါန့ၣ်ဒုးနီၤ ပှၤကၠီၤကၢၣ်ဒိၣ်န့ၣ်ဒုး အဝဲဟးထီၣ်ဝဲဒၣ်န့ၣ်, ဝဲဟးထီၣ်ဝဲဒၣ်န့ၣ်နီၤ ဝဲလဲၤကွၢ်တၢ်န့ၣ် ဒီးမုၢ်ဂၤဒၣ်န့ၣ်နီၤ ပှၤအံၤ တထံၣ်ညါန့ၣ် ဂုၢ်ဘံဝဲအစုန့ၣ်ဒီး ဂုၢ်ဘံဝဲဒၣ်အစုန့ၣ်ဒီး ဝဲတဲဒၣ်လၢဖါတံၢ်ဂၤန့ၣ်နီၤ, ဝဲတဲဒၣ်ဖါတံၢ်ဂၤန့ၣ်, နဘၣ်လဲၤနၤ မုၢ်ဂၤတၢ်အိၣ်ဒီးလဲၤထုးအီၣ်ညီလၢ နတဲယထၢၣ်တဖျၢၣ်ဘုးလီၤဝဲဒၣ်အပူၤ, တသ့ၣ်ညါဘၣ်န့ၣ်ဒီး ဆိကမိၣ်ဒၣ်လၢနထၢၣ်တဖျၢၣ်အပူၤဒီး အိၣ်ဒီးကျိဖိ အိၣ်ဒီးစ့ဖိ, ပှၤတဲဝဲဝဲဘုးလီၤဝဲဒၣ်ဒီး ဘၣ်လိၣ်တဲာ်လၢၤဘၣ် သးမၤတဘၣ်လၢၤဘၣ် တဲဝဲဖိဒိၣ်ဧၢ, ဘၣ်ဃးလၢနထၢၣ်တဖျၢၣ်န့ၣ်နီၤ သးတဘုးလၢၤဘၣ် တဲဝဲ သးဘုးတဘူၣ်လၢၤဘၣ်တဲဝဲ, ခါကန့ၣ်ဒီးတဲဝဲ နမၤစၢၤက့ၤလၢ ဘၣ်ဃးလၢနမုၢ်ဂၤတၢ်တထံၣ်နီၤ, မ့ၢ်ဘၣ်ဃးလၢကၠီၤကၢၣ်ဒိၣ်နကွၢ်လီၤဝဲဒၣ်န့ၣ်နီၤ နတဲဂုၢ်တဘိန့ၣ်နီၤ, ဝဲကွၢ်လီၤဝဲဒၣ်န့ၣ်နီၤ ပှၤကဲညီလၢ နတဲဖဲထူဒီဘိနီၤ အိၣ်ညီဒီးတၢ်မျၢ်ဒီးပလဲနီၤ, နတဲလၢလၢပှဲၤပှဲၤလီၤ. တဘျီညါန့ၣ် ကၠီၤကၢၣ်ဒိၣ်န့ၣ်ဒီး အဝဲဖီၣ်ထီၣ်ဝဲဒၣ်ဖဲန့ၣ်, အဝဲဖီၣ်ထီၣ်ဝဲဒၣ်ဖဲန့ၣ်ဝဲန့ၣ်, အဝဲထုးလီၤကစၢ်ဒၣ်ဝံၤတဘျီညါန့ၣ် ဒီးမုၢ်ဂၤန့ၣ်ဒီး အဝဲထုးထီၣ်က့ၤအစုန့ၢ်ဒံး, တုၤလၢအဝဲထုးထီၣ်က့ၤအစုန့ၢ်တဘျီညါန့ၣ် အဝဲတဲဒၣ်မုၢ်ဂၤန့ၣ်, ပှၤတဲဝဲမုၢ်ဂၤဧၢ ဒီးလၢခံန့ၣ်မၤလီၤဒီး တၢ်ထၢၣ်တဖျၢၣ်ဒီး သုဒီမိၢ်ဝၤခံဂၤဒီး ကလဲၣ်ခီလဲၣ်နၤတဲဝဲ, ယဟ့ၣ်သုလၢတၢ်သူၣ်အိၣ်တၢ်သးအိၣ်ဒီးသုလီၢ်ကီၢ်ဒုးအါဒံးတဲဝဲ, သုခံဂၤအံၤ ဒီးသုတမ့ၢ်လၢပှၤယိၤပှၤတီဘၣ်, သုမ့ၢ်ဒၣ်လၢပှၤလံၣ်ပှၤလီလီၤ, ဒီးလၢခဲမုၢ်ဆ့ၣ်န့ၣ်ဒီး သးတအိၣ်ဒီးနၤဖဲလၢၤဘၣ်, ဒီးသးကဟးအိၣ်က့ၤလၢနတဲတၢ်လီၢ်လၢအဂၤလီၤနီၤ. တဘျီညါန့ၣ်လၢ မုၢ်ဝါထီၣ်ဒီးတဂီၤနီၤ, မုၢ်ဝါထီၣ်ဒီးတဂီၤန့ၣ် နတဲကၠီၤကၢၣ်ဒိၣ်န့ၣ်ဒုးနီၤ ဝဲတအိၣ်ဒီးမုၢ်ဂၤတၢ်န့ၣ်လၢၤဘၣ်. ဝဲတအိၣ်ဒီးမုၢ်ဂၤတၢ်ဘၣ်န့ၣ် တထံၣ်ညါန့ၣ်ဒီး ဝဲတအီၣ်မ့ၤဝဲတအီထံလၢၤယဲၢ်ဘၣ်နီၤ. အဝဲတအီၣ်မ့ၤတအီထံလၢၤဘၣ်တဘျီညါန့ၣ်ဒုး ဝဲဟးထီၣ်ဒီးဝဲဒံးလီၤနီၤ. ဝဲလဲၤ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 ပှၤနီၤ, ဝဲလဲၤတုၤလီၤလၢ နတဲဘူးထီၣ်လၢပှၤသဝီဖဲန့ၣ်လံ. ဝဲလဲၤတုၤဘူးထီၣ်လၢပှၤသဝီဖဲန့ၣ်ဒီး ဝဲဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲန့ၣ်, ဝဲဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲန့ၣ်နီၤ, ပှၤဝဲဆ့ၣ်နီၤအီၣ်တဘျုးတၢ်ဒီးနီၤ, ဝဲဆ့ၣ်နီၤအိၣ်ဝဲဒၣ်ဖဲန့ၣ်ဃဲနီၤ, ဝဲဆ့ၣ်နီၤအိၣ်ဝဲဒၣ်ဖဲန့ၣ်တဖျါဖိဒီး အဝဲပာ်လီၤဒီးအထၢၣ်ဖိဒီးအမိၢ်ဖိယဲၢ်, အဝဲပာ်လီၤဒီးအထၢၣ်ဖိဒီးအမိၢ်ဖိတကနၤနီၤ. ဝဲပာ်လီၤဝဲဒၣ်ဒီးအထၢၣ်ဖိမိၢ်ဖိဝံၤတဘျီညါန့ၣ်နီၤ, ပှၤတထံၣ်ညါန့ၣ် ဝဲအိၣ်ဘှံးဝဲအိၣ်သါဒီးဝံၤနီၤ, အဝဲအိၣ်ဘှံးအိၣ်သါဝံၤအီၤန့ၣ်ဒီး အဝဲစဲးလဲၤထီၣ်ဝဲဒၣ်န့ၣ်, အဝဲလဲၤလဲၤလဲၤဒီးလဲၤဝဲဒၣ်ဖဲန့ၣ်ဒုး အိၣ်ဒီးညါတဖျါဖိယဲၢ်, အိၣ်ဒီးတဖျါဖိန့ၣ်ဒီး အဝဲလဲၤတုၤလၢနတဲပှၤသဝီဖဲန့ၣ်တဖျၢၣ်န့ၣ်နီၤ, တၢ်လၢပှၤသဝီဖဲန့ၣ်တဖျၢၣ်န့ၣ်ဒီး သဝီဒီးဖးဒိၣ်ထီၣ်လံနီၤ. သဝီတဖျၢၣ်န့ၣ်ဟီဒီး အိၣ်ဒီးစီၤပၤခူစီၤပၤဝ့ၢ်န့ၣ်ဒုး တဲအိၣ်လၢပှဲၤယဲၢ်လီၤနီၤ. တၢ်လၢသဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ပှၤဃီခိၣ်ဒီးအိၣ်ဖးအါဖိညါနီၤ, ပှၤဒူဖိပှၤသဝီဖိန့ၣ်နီၤ. ကၠီၤကၢၣ်ဒိၣ်နီၤ အဝဲလဲၤတုၤဝဲသဝီပူၤတဘျီညါန့ၣ်ဒီး အဝဲဟးကွၢ်တၢ်ဖဲန့ၣ်, အဝဲဟးကွၢ်ဟးကွၢ်ဟးကွၢ်ဒီး ပှၤတထံၣ်ညါန့ၣ်နီၤ, အဝဲဖီၣ်လီၤလၢနတဲအလိၤဒီး ဝဲဖီၣ်လီၤလၢအလိၤန့ၣ်ဒီး အထၢၣ်တဖျၢၣ်ဒီးတပာ်လၢၤအ့ၣ် တဲဝဲကလဲၣ်ခီလဲၣ်နၤနီၤ, သးထၢၣ်တဖျၢၣ်ဒီးသးသးပ့ၤနီၣ်လိၤဖဲလဲၣ်နီၤ, သးတယာ်ဒုးဘၣ်ဘၣ်လဲၣ်နၤ, တထံၣ်ညါန့ၣ်ဒုးအ့ၣ်ဟ့နီၤ, ကၠီၤကၢၣ်ဒိၣ်န့ၣ်ဒုး အဝဲတယာ်တၢ်ခိၣ်တၢ်ခံန့ၣ်ဒုးတဘၣ်ဘၣ်အါတၢ်ဒုး ကျိးလၢၤဘၣ်နီၤ, သးထၢၣ်ဒုးမ့ၢ်အိၣ်တ့ၢ်လၢတၢ်ဟဲဆ့ၣ်နီၤအိၣ်ဘှံးလီၢ်မိၢ်ကီၢ်န့ၣ်ဟီဧါနီၤ, သးတယာ်န့ၣ်ဒုးဘၣ်ဘၣ်လဲၣ်, မ့ၢ်အိၣ်တ့ၢ်ဖဲန့ၣ်ဒုးနီၤ, ပှၤဒူဖိပှၤသဝီဖိနီၤ လဲၤလၢခုးလဲၤလၢသံၣ်နီၤ လဲၤဃုအီၣ်လဲၤဃးအီၣ်ဒုးနီၤ လဲၤပျၢ်ကျဲဒုး နတဲကိးမုၢ်နံၤနီၤ လ့ထီၣ်လ့လိၤဒီး အဝဲဒၣ်ပှၤမ့ၢ်ထံၣ်ဒုးနီၤ ထၢၣ်တဖျၢၣ်ဒုး ပှၤကဘၣ်ဟံးလံနီၤ, ကၠီၤကၢၣ်ဒိၣ်န့ၣ်ဒီး အဝဲသူၣ်လီၤဆံးဝဲသးလီၤဆံးလၢနီၤ, တၢ်မ့ၢ်တမံၤမ့ၢ်တမံၤနီၤ ကဘၣ်က့ၤကွၢ်ကၠိပၠးတထံၣ်နီၤ, အဝဲဃၣ်ခိၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤလီၢ်ခံဒီး အဝဲထံၣ်ဒၣ်လၢ နတဲဖါတံၢ်မ့ၢ်အိၣ်နီတဂၤယဲ, ဝဲထံၣ်ဝဲဒၣ်ဖါတံၢ်တဂၤန့ၣ်နီၤ ပှၤတထံၣ်ညါန့ၣ် ဝဲစးလၢ နတဲဖါတံၢ်န့ၣ်, ဝဲစးဒၣ်ဖါတံၢ်န့ၣ် တမ့ၢ်ဘၣ်ဟ့ၣ်နၤဖါတံၢ်တဲဝဲ, နဟးက့ၤမူကီးလၢကျဲန့ၣ် တဲဝဲမ့ၢ်နထံၣ်သးထၢၣ်ဘျုးဖျၢၣ်န့ၣ်ယါ, ဒီးဖါတံၢ်တဲအီၤဒီး ပထံၣ်ထၢၣ်ပထံၣ်မီၤဖဲလဲၣ်နၤ တဲဝဲ ပတထံၣ်မၤတၢ်နီတမံၤ, တမ့ၢ်ဘၣ်ဖါတံၢ် လီၤဂာ်ဘၣ်ယၤလၢသးထၢၣ်အိၣ်တ့ၢ်ဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, ဒီးသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်ဒီး အိၣ်မးတဲဝဲဖံသးပှၢ်တၢ်န့ၣ် ဒီးဆ့ၣ်နီၤအီၣ်မးတဘျုးဒီး ဆ့ၣ်နီၤအိၣ်မးဖဲန့ၣ် တဲဝဲ တထံၣ်မးပှၤထၢၣ်အိၣ်မးနီတဖျၢၣ်မးနၤတဲဝဲ, အ့ဟ့နၤ ကၠီကၢၣ်ဒိၣ်န့ၣ်ဒုး ဝဲတယာ်တၢ်ခိၣ်တၢ်ခံန့ၣ်တဘၣ်ဘၣ်နၤ, ပှၤတထံၣ်ညါလၢကဲဖါတံၢ် နမ့ၢ်တထံၣ်ဘၣ်န့ၣ်နီၤ တဘၣ်တၢ်နီတမံၤ တၢ်ကက့ၤကွၢ်ကၠူၣ်ပၠးတထံၣ် အဝဲက့ၤက့ၤဒီး ဝဲထံၣ်ဒီးနတဲပှၤသဝီဖိလ့ၣ်ထီၣ်လ့ၣ်လိၤန့ၣ် အဝဲကးဒီးလံနၤ, ဒီးတဲဝဲတမ့ၢ်ဘၣ်ခွါသ့ၣ် တဲဝဲမုၢ်ဂၤသ့ၣ်, ဒီးသုဟးက့ၤဒ်နီၤ ဒီးယထၢၣ်ဃာ်သုတဖျၢၣ်န့ၣ်ဒီးသုတထံၣ်ယၤ, ဖဲလဲၣ်နၤနထၢၣ်အိၣ်တဲဝဲ ဒီးသးဟးက့ၤ သးဟဲမူကီးဒီးတဲဝဲ သးအိၣ်ဘှံးသးအိၣ်သါဖဲန့ၣ်ဒီး သးအိၣ်ဘှံးသးအိၣ်သါဒီး သးဆ့ၣ်နီၤတဘျုးဖဲန့ၣ်ဝဲန့ၣ် သးကဟဲန့ၣ်ဒီးသးသးပ့ၤနီၣ်မးတဲဝဲ, သးကဟဲန့ၣ်ဒီးသးသးပ့ၤနီၣ်န့ၣ်ဒီး ပှၤတဲဝဲသးကက့ၤကွၢ်ပၠးဒ်အမ့ၢ်တၢ်အိၣ်ဒီးမ့ၢ်သုထံၣ်ဘၣ်ယဲ, ဒီးတထံၣ်ဘၣ်ဒီးတဲဝဲခွါထံၣ်မးဖံသးပှၢ်တၢ်န့ၣ် အ့ဟ့ တဂၤဂၤဒီးပှၤတဲကၠီကၢၣ်ဒိၣ်ယၤန့ၣ် ခံဂၤဂၤဒီးပှၤတဲကၠီကၢၣ်ဒိၣ်ယၤန့ၣ် တၢ်ဒုးနီၤကျိးလၢပျၢ်လီၤ. ကၠီကၢၣ်ဒိၣ်န့ၣ် ဒီးအဝဲကရီဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, အဝဲဟးက့ၤဝဲဒၣ်ဖဲန့ၣ်နီၤ အဝဲဟးက့ၤတုၤလၢအထၢၣ်အိၣ်န့ၣ်, အဝဲဟးက့ၤတုၤလၢအထၢၣ်အိၣ်န့ၣ်နီၤ ပဝဲထံၣ်က့ၤဝဲဒၣ်အထၢၣ်န့ၣ်, အဝဲထံၣ်တၢ်နီတမံၤဘၣ်, အဝဲထံၣ်တၢ်နီတမံၤဘၣ်စ့ၢ်နၤ အ့ဟ့ မ့ၢ်ကလဲၣ်ခီလဲၣ်နၤတၢ်ဒုးနီၤ မ့ၢ်ပှၤဟဲမၤစၢၤယၤတဂၤဂၤဟီ, ကၠီကၢၣ်ဒိၣ်န့ၣ် တယာ်တၢ်ခိၣ်တၢ်ခံတဘၣ်ဘၣ်, ပှၤဒူဖိပှၤသဝီဖိသ့ၣ်တဖၣ်အံၤဒီးနီၤ, ဒီးအဝဲထံၣ်ဝဲဒၣ်ကလဲၣ်ခီလဲၣ်နၤ တၢ်တယာ်တၢ်ခိၣ်တၢ်ခံတဘၣ်ဘၣ်လဲၣ်, ကၠီကၢၣ်ဒိၣ်န့ၣ် တထံၣ်ညါန့ၣ် ဒီးအဝဲတမၤယံာ် အဝဲတမၤနီၢ်သးလၢၤဘၣ်, အဝဲတမၤယံာ်တမၤနီၢ်သးလၢၤဘၣ်တဘျီညါန့ၣ်ဒီး အဝဲဝံၤလီၤဝဲဒၣ်ဒီးထၢၣ်တဖျၢၣ်န့ၣ်ဒုး အဝဲဟဲဒီးဝဲဒၣ်န့ၣ်, အဝဲဟဲဟဲဒီး အဝဲဟဲတုၤလၢဒူပူၤသဝီပူၤန့ၣ်, တုၤလၢဝဲဟဲတုၤလၢဒူပူၤသဝီပူၤနီၤ ပှၤကၠီကၢၣ်ဒိၣ်နီၤ အဝဲလဲၤဝဲဒၣ်ဒီးနတဲဒီးဖဲတဘိဒီးနီၤ ပှၤဘီရီနီၤ, ဘၣ်ဃးလၢနတဲ အသၣ်န့ၣ်ဒုးအိၣ်ဒၣ်ဒီးတၢ်မျၢ်တဘျဲယၤနီၤ, ဝဲဟးလဲၤဒၣ်ဒီးပှၤဒူဖိပှၤသဝီဖိကွၢ်ထံအ့ဟ့ဒီး ပှၤတဂၤဒုးဒီးဘၣ်ထံၣ်ဘၣ်မဲာ်နးနီတဘျီလဲၣ်နၤနီၤ, ပှၤလဲၤညီဒီးဖဲတဘိဘီရီနီၤ ပှၤတမ့ၢ်ဒၣ်ပှၤတၢ်အိၣ်ပှၤတၢ်ယၢၤဒီးနီၤ, တထံၣ်ညါဒီးပှၤဒူဖိပှၤသဝီဖိန့ၣ်ဒုးနီၤ, တပာ်သူၣ်တပာ်သးနီတမံၤယဲၢ်ဘၣ်နီၤ, တၢ်တနံၤန့ၣ်ဟီဒုးနီၤ, စီၤပၤအခူအဝ့ၢ်ဒီးအိၣ်ဒီးဖဲန့ၣ်တဖျၢၣ်ယဲၢ်, စီၤပၤခူစီၤပၤဝ့ၢ်တဖျၢၣ်န့ၣ်နီၤ အိၣ်ဒီးဒီးပျဲၢ်ဖိဒီးဘီၣ်ဖိန့ၣ်, အိၣ်ဒီးဒီးပျဲၢ်ဖိဒီးဘီၣ်ဖိန့ၣ် ဒီးဝဲတဲလီၤဝဲဒၣ်ပျဲၢ်ဖိဘီၣ်ဖိန့ၣ်, ဝဲတဲလီၤဝဲဒၣ်လၢ အပျဲၢ်ဖိဘီၣ်ဖိန့ၣ် တမ့ၢ်ဘၣ် ပျဲၢ်ဖိဘီၣ်ဖိ, ခါကန့ၣ်ဒုးတဲဝဲသုလဲၤလီၤဝဲလၢ ဒူပူၤသဝီပူၤတထံၣ်နီၤဒီး သုလဲၤလီၤစၢ်ဝဲလၢ ဒူဖိသဝီဖိသ့ၣ်တဖၣ်ဒီး မ့ၢ်အိၣ်ယၤလဲၣ် အိၣ်ယၤလဲၣ် မၤယၤလဲၣ်တဲဝဲ, ဒီးမ့ၢ်ဘၣ်လဲၤကွၢ်ဒီးနတဲလဲၤကွၢ်ယၤနီၤ, တထံၣ်ညါန့ၣ်နီၤ မ့ၢ်ဘၣ်ဃးလၢ နတဲစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ, အဝဲဟဲလီၤဝဲဒၣ်န့ၣ်, အဝဲဟဲဟဲဒီးအဝဲဟဲတုၤလၢဒူပူၤသဝီပူၤန့ၣ်, အဝဲဟဲတုၤဝဲဒၣ်လၢ ဒူပူၤသဝီပူၤတဘျီညါန့ၣ်ဒီး အဝဲဟးစၢ်ဒူဟးစၢ်သဝီယၤနီၤ, အဝဲဟးစၢ်ဟးစၢ်ဝဲန့ၣ် ပှၤဝဲထံၣ်ဒၣ်လၢနတဲကၠီၤကၢၣ်ဒိၣ်နီၤ, ဝဲထံၣ်ဒၣ်လၢကၠီၤကၢၣ်ဒိၣ်န့ၣ်ဒီး တၢ်လံၤဒီးဖဲတဘိဒီးစီၤပၤပျဲၢ်ဖိဘီၣ်ဖိန့ၣ်ကွၢ်ထံဝဲဒၣ်, ဒီးဖဲတဘိဒီးလီၤဂာ်မးလၢနတဲစီၤပၤတၢ်လဲၣ်နၤတဲဝဲ, ပှၤစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ, အဝဲတဲလိာ်သးဖဲန့ၣ်, အဝဲန့ၣ်ဝဲကးထံဒၣ်ပှၤဒူဖိပှၤသဝီဖိ, ဒီးတဲဝဲပှၤတဂၤဒီးအအိၣ်ဟဲဖဲလဲၣ်တဲဝဲ, သ့ၣ်ညါဘၣ်ဒီးဟဲတုၤဖဲမဟါတနံၤလဲၣ်တဲဝဲ, တဲဝဲဖဲတဘိဒီးလီၤဂာ်လၢကၠီၤလိၣ်စီၤပၤတၢ်နၤ, ကဲ, ခါကန့ၣ်နီၤ မ့တမံၤမ့တမံၤနီၤ, ပတမၤဃၢခိၣ်ပတမၤဃၢခံလၢၤဘၣ်, ဒီးပကက့ၤတဲဘၣ်လၢနတဲကၠီၤလိၣ်စီၤပၤတခီနီၤ, တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး အဝဲဟးက့ၤဒၣ်လၢနတဲကစၢ်စီၤပၤအိၣ်န့ၣ်, အဝဲဟးက့ၤဝဲဒၣ်လၢကစၢ်စီၤပၤအိၣ်န့ၣ်ဒီး အဝဲတဲဒၣ်ကစၢ်စီၤပၤန့ၣ်, တမ့ၢ်ဘၣ် တဲဝဲကစၢ်စီၤပၤဧၢ, ဖဲမုၢ်ကီၢ်နီၤ ယလဲၤလၢဒူပူၤသဝီပူၤန့ၣ်ဒီး ယထံၣ်ပှၤလီၤတိၢ်ပှၤလီၤဆီဒုးအိၣ်တဂၤနၤ, ဒီးကဲဒီးမတၤတဂၤလဲၣ်နၤ တဲဝဲပှၤလီၤတိၢ်ပှၤလီၤဆီ တမ့ၢ်ဘၣ် ပှၤတဂၤန့ၣ်ဒုးနီၤ, ပှၤဒူဖိပှၤသဝီဖိန့ၣ်ဒီး တထံၣ်ဘၣ်နီတဘျီယဲၢ်ဘၣ်, အလံာ်ဒီးဖဲတဘိန့ၣ်ဒုး အလီၤဂာ်ညီလၢနတၢ်တဘိဃီနၤ, အ့ဟ့နၤ ကစီၤပၤန့ၣ်ဒီး မ့ၢ်ဝဲလဲၣ်နၤ တဲဝဲပျဲၢ်ဖိဘီၣ်ဖိ, အမ့ၢ်တဲဝဲကစၢ်စီၤပၤ, ပှၤတထံၣ်ညါဒီးကစီၤပၤန့ၣ်ဒုးဒီး အဖဲလီၤမၢ်တဖးယံာ်နၤကဲ, မ့တမံၤမ့တမံၤန့ၣ်ဒီး နလဲၤကိးန့ၢ်ယၤတထံၣ် တဲဝဲပှၤတဂၤန့ၣ် တဘျီညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး အဝဲဟဲလီၤညါဒီဒူၣ်ယါနီၤ, အဝဲဟဲလီၤတုၤတဘျီညါန့ၣ် ဒီးအဝဲဟဲစးဝဲဒၣ်ပှၤဒူဖိပှၤတဝီဖိန့ၣ်, ဒီးဖဲလဲၣ်နၤတဲဝဲ ပှၤဟဲတမှံၤဒီးဒုးခါက့ၤန့ၣ်ဒီး လဲၤအိၣ်က့ၤဖဲလဲၣ်, ဒီးအတၢ်ဟးမုာ်ဖဲန့ၣ်မုာ်နီၤ, တဘျီညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဒီး အဝဲလူၤဃုဝဲဒၣ်န့ၣ်နီၤ, အဝဲလူၤဃုလူၤဃုဒီး အဝဲလူၤဃုဒၣ်နတဲကၠီၤကၢၣ်ဒိၣ်တဘၣ်လံ. အဝဲလူၤဃုဒၣ်ကၠီၤကၢၣ်ဒိၣ်ဘၣ်တဘျီညါန့ၣ်နီၤ, ကဲဖိဒိၣ်, ခါကန့ၣ်ဒုးနၤဒုးစီၤပၤကိးနၤဧၢ, တဲဝဲစီၤပၤဒုးမ့ၢ်ကတဲနၤမတၤဒုးတၢ်ဂ့ၢ်တၢ်ကျိၤလဲၣ်န့ၣ်ဒီး ပှၤတဲဝဲတယာ်ဒုးတဘၣ်ဘၣ်နၤတဲဝဲ, ဒီးဘၣ်လဲၣ်နၤစီၤပၤဒီးအိၣ်အိၣ်ဒီးကိးမးလၢယၤတဲဝဲ, သ့ၣ်ညါဘၣ်တဲဝဲ မ့ၢ်ကိးနၤဒုးမတၤဒုးတၢ်ဂ့ၢ်တၢ်ကျိၤလဲၣ်န့ၣ် တကြၢးတဘၣ်ဘၣ်. ခါကန့ၣ်ဒုးနီၤ စီၤပၤမၢလၢကဲဒၣ်လၢလဲၤပၠးခံတဲဝဲ, တထံၣ်ညါန့ၣ်ဒုး ဒ်သိးလၢကၠီၤကၢၣ်ဒိၣ်န့ၣ်ဒီး အဝဲလဲၤပၠးလၢ နတဲစီၤပၤပျဲၢ်ဖိဘီၣ်ဖိခံန့ၣ်, ဝဲလဲၤပၠးဝဲဒၣ်စီၤပၤပျဲၢ်ဖိဘီၣ်ဖိခံန့ၣ်ဒုးနီၤ ပှၤဝဲတပာ်သူၣ်ဝဲတပာ်သးနီတမံၤ ဒီးဆိကမိၣ်ဒုးစီၤပၤကိးဒီးကိးယၤနီၤ ဘၣ်တၢ်နီတမံၤဝဲလဲၣ်. တုၤလၢဝဲလဲၤတုၤဝဲဒၣ်လၢစီၤပၤအိၣ်တဘျီညါန့ၣ်ဒီး ဝဲကဘါထီၣ်တၢ်စီၤပၤဒီး ပှၤစီၤပၤန့ၣ်တဲအီၤန့ၣ် နတလိၣ်ဘါလီၤယၤဘၣ်နၤဒုး, နကဲလၢတမျးခိၣ်မၢနီၤ ယဖဲတဘိဒုးဒီး လီၤမၢ်ဒုးဖးယံာ်လံ, ဒီးနအိၣ်နဟဲဟံးန့ၢ်တၢ်ဒုးကဲ, ခါကန့ၣ်နီၤ ဟဲကၠီဝဲ, ဒီးဖဲလဲၣ်နဖါတံၢ်တဲဝဲ, ယတဟံးမၢနဖဲနီတဘျီဒီးတၢ်လီၢ်တၢ်ကျဲဖဲအံၤဒီးတဲဝဲ, ယဟဲတုၤနီၤ ခါကန့ၣ်ဒီး အါလၢ်ဖိဒိၣ်နီၤ နတဘၣ်လိလံယၤဘၣ်နီၤ ခါကန့ၣ်နီၤ ဟဲကၠီက့ၤတဂီၤနီၤ ကၠီၤကၢၣ်ဒိၣ်န့ၣ် ဒီးအဝဲဟ့ၣ်လီၤဝဲဒၣ်ဖဲန့ၣ်ဒုးနတဲ တဲမုာ်ကဆူနီၤ အဝဲဟ့ၣ်လီၤဝဲဒၣ်ဝံၤတဘျီညါန့ၣ်နီၤ မ့ၢ်ဘၣ်ဃးလၢ တဲကၠီၤကၢၣ်ဒိၣ်န့ၣ်နီၤ ပှၤစီၤပၤတဲလီၤတၢ်ကလုၢ်လံ, စီၤပၤတဲလီၤတၢ်ကလုၢ်နီၤ ကဲ အဒုးပျဲၢ်ဖိဘီၣ်ဖိ, ဘၣ်ဃးလၢပှၤတဂၤန့ၣ်နီၤ လဲၤပာ်လီၤဝဲလၢ တဲဒ်သိးလၢဃိပူၤန့ၣ်တဲဝဲ, ဟ့ၣ်အီၤတၢ်ကမူးတၢ်ကမၣ်အိၣ်ဒီးဝဲဖဲန့ၣ် ပှၤကညီလၢဟးတမျးတၢ်ယါန့ၣ်နီၤ ကြၢးဘၣ်လၢနီၤ ပကဘၣ်လဲၤပာ်အီၤဖဲန့ၣ်လီၤ. အိၣ်ဒၣ်တုၤလၢသံန့ၣ်, အံၤဒီးလၢန့ၣ်ဟီဒုးကၠီၤကၢၣ်ဒိၣ်န့ၣ်ဒုးတယာ်တၢ်ခိၣ်တၢ်ခံတဘၣ်ဒီး, ဒီးဖါတံၢ်ဒီးတဲဝဲနမၤတၢ်ခါဒီးသးတယာ်ဘၣ်ဘၣ်လဲၣ်နီၤ, အိၣ်ဒၣ်သးဟဲဟးတမှံၤကါအံၤဒီး, အဖိဒိၣ်ကၠီၤကၢၣ်ဒိၣ် နတဘၣ်လိၣ်တဲအါတၢ်ဘၣ် တဲဝဲနမ့ၢ်သးသံဝဲနီၤ, တဘျီညါန့ၣ် ပှၤမူၤတၢ်ကၠီၤကၢၣ်ဒိၣ်န့ၣ်, ကၠီၤကၢၣ်ဒိၣ်န့ၣ်နီၤ ဟီၣ်သံယၢၤသံနီၤ, ပှၤလဲၤပာ်လီၤလၢ နတဲလၢဃိပူၤန့ၣ်, ကၠီၤကၢၣ်ဒိၣ်နီၤ အိၣ်ဒၣ်ဖဲန့ၣ် တအီၣ်ဘၣ်မဲာ်တအီၣ်ဘၣ်ထံဘၣ်, ဘၣ်ဃးလၢနတဲတၢ်သ့ၣ်တဖၣ်န့ၣ်ဒုးနီၤ စီၤပၤန့ၣ်ဒုး သ့ဝံၤဒၣ်ဒုးခဲလၢာ်လံနီၤ, ဝဲအိၣ်ဒၣ်လၢ နတဲလၢဃိပူၤန့ၣ်, ဝဲအိၣ်ဒၣ်ဖဲန့ၣ် ထီၣ်ဘးညီဒီဒီနွံယဲနီၤ, ကၠီၤကၢၣ်ဒိၣ်န့ၣ်နီၤ ပှၤနီၤ တထံၣ်ညါန့ၣ် အဲၣ်ဒိးအီၣ်မ့ၤဧါဒီးတအီၣ်ဘၣ်, အဲၣ်ဒိးအီၣ်ထံဧါဒီးတအီၣ်ဘၣ်, တၢ်ဒုးနီၤ ပှၤကညီလၢမၤစၢၤယၤဒီးနီၤ မ့ၢ်ကအိၣ်ယၤတၢ်မၤတခိၣ်န့ၣ်နီၤ, တထံၣ်ညါန့ၣ် ဒ်သိးလၢ နတဲအပူၤကွံာ်နီၤ လၢဝဲဟဲလၢကျဲန့ၣ်, အပူၤကွံာ်လၢဝဲဟဲလၢကျဲန့ၣ်နီၤ ပှၤနီၤ လၢဝဲမၤစၢၤဒၣ်ထိၣ်လွံၢ်တဘ့ၣ်န့ၣ်, ဝဲမၤစၢၤဒၣ်ထိၣ်လွံၢ်တဘ့ၣ်န့ၣ် ဒီးထိၣ်လွံၢ်တဘ့ၣ်န့ၣ်နီၤ သ့ၣ်ညါဝဲဒၣ်လံ, ဘၣ်ဃးလၢကၠီၤကၢၣ်ဒိၣ်န့ၣ်ဒုးနီၤ ဝဲလီၤဘၣ်တၢ်ကီတၢ်ခဲနီၤ, ဝဲလီၤဘၣ်တၢ်ကီတၢ်ခဲန့ၣ် ဒီးတၢ်တနံၤန့ၣ်ဒီး အဝဲဟဲယူၤဒၣ်လၢ နတဲစီၤပၤခူစီၤပၤဝ့ၢ်န့ၣ်နီၤ, အဝဲဟဲယူၤဒၣ်လၢစီၤပၤခူစီၤပၤဝ့ၢ်န့ၣ်ဒီး အဝဲလဲၤဒၣ်လၢ နတဲကၠီၤကၢၣ်ဒိၣ်န့ၣ်, ဝဲလဲၤဒၣ်လၢကၠီၤကၢၣ်ဒိၣ်န့ၣ် အအံၤတဲဝဲတမ့ၢ်ဘၣ်နီၤ တဲဝဲ ခွါကၠီၤကၢၣ်ဒိၣ်ဒီးခါကန့ၣ်နီၤ ဒ်သိးလၢနကစံၣ်ဒီးဘၣ်အဂီၢ်န့ၣ်ဒီး သးကဟ့ၣ်ကူၣ်နၤ တဲဝဲ သးကဟ့ၣ်ဖးနၤ, ဒီးနကဟ့ၣ်ကူၣ်ဒီးယၤမတၤဒုလဲၣ် တဲဝဲ, အအံၤနီၤ စီၤပၤန့ၣ် အိၣ်ဒီးဒီးအဖိမုၣ်တဂၤ တဲဝဲ, စီၤပၤန့ၣ်ဒီးအိၣ်ဒီးဒီးအဖိမုၣ်တဂၤန့ၣ် တဲဒၣ်သးကဟ့ၣ်ကူၣ်နၤမး တဲဝဲ, ဒီးနကဟ့ၣ်ကူၣ်ယၤဒီးယၤကလဲၣ်နီၤ တဲဝဲ, တဒံးဘၣ်ဃးဘၣ်နီၤ သးကလဲၤပာ်လီၤဒ်သိးလၢ နတဲ ဖီန့ၣ်တဖီနီၤ တၢ်လၢဖီတဖီန့ၣ်အီၤန့ၣ် မ့ၢ်ဘၣ်ဃးလၢစီၤပၤဖိမုၣ်န့ၣ်ဒီး အဝဲမ့ၢ်နၢဘၣ်ဝဲတထံၣ်ညါန့ၣ်ဒုး ဝဲန့ၣ်ဒုးတၢ်ဆူးတၢ်ဆါဒုးကအီၣ်, တၢ်ဆူးတၢ်ဆါကအီၣ်န့ၣ် ဝဲန့ၣ်ဒုးနတဘၣ်လိၣ်တဲလၢၤဘၣ်နီၤ, တုၤလၢနီၤ ပှၤကူစါယါဘျါဒုးတန့ၢ်ဘၣ်နီၤ, ပှၤကူစါပှၤယါဘျါတန့ၢ်ဘၣ်ဒီးနီၤ ပှၤမ့ၢ်ဟဲမၢနၤန့ၣ် အအံၤဒီးယကဟ့ၣ်ပာ်နၤလၢ ဒ်သိးလၢသ့ၣ်လၣ်ဖိန့ၣ်တဘ့ၣ်, ယကဟ့ၣ်ပာ်နၤလၢသ့ၣ်လၣ်ဖိန့ၣ်တဘ့ၣ်န့ၣ် ဒီးခါကန့ၣ်ဒုးပာ်ဃာ်အီၤတဲဝဲ, ပာ်ဃာ်အီၤမ့ၢ်ဂ့ၤနီၤ, တထံၣ်ညါန့ၣ်ဒီး ဝဲဟ့ၣ်လီၤဝဲဒၣ်ဝံၤတဘျီညါဒီး ထိၣ်လွံၢ်တဘ့ၣ်န့ၣ် ဒီးဝဲဟးက့ၤယူၤဝဲဒၣ်န့ၣ်, အဝဲဟးက့ၤယူၤဟးက့ၤယူၤတုၤလၢအကစၢ်တၢ်လီၢ်တၢ်ကျဲန့ၣ်, လၢတဲတၢ်ခံးလီၤထီၣ်ကယီကယီဖိနီၤ, တၢ်ခံးလီၤထီၣ်ကယီကယီဖိန့ၣ် တဲထိၣ်လွံၢ်တဘ့ၣ်န့ၣ်ဒီး အဝဲလဲၤအ့ၣ်ကၠီၤတၢ်လၢ တဲဖီတဖီနီၤ, ဝဲလဲၤအ့ၣ်ကၠီၤဒၣ်လၢဖီတဖီန့ၣ် ဒီးအဝဲလဲၤလဲၤလဲၤဒီး အဝဲလဲၤတုၤလၢနတဲစီၤပၤဖိမုၣ်အအိၣ်န့ၣ်, ဝဲလဲၤတုၤလၢစီၤပၤဖိမုၣ်အအိၣ်တဘျီညါန့ၣ်ဒီး ဝဲလဲၤတ့လီၤဝဲဒၣ်လၢ နတဲစီၤပၤဖိမုၣ်လီၢ်မံခိၣ်န့ၣ်ဒုးဃဲနီၤ. ဝဲလဲၤတ့လီၤဝဲဒၣ်ဝံၤတဘျီညါန့ၣ်နီၤ တထံၣ်ညါန့ၣ်ဒုး အဝဲဟးက့ၤယူၤကဒါက့ၤလၢအတၢ်လီၢ်တၢ်ကျဲလံ. ဝဲဟးက့ၤယူၤကဒါက့ၤလၢအတၢ်လီၢ်တၢ်ကျဲဝံၤတဘျီညါန့ၣ် ထိၣ်လွံၢ်တဘ့ၣ်န့ၣ်ဒုး အဝဲအိၣ်ဒၣ်ဖဲန့ၣ်နီၤ. လၢနတဲစီၤပၤဖိမုၣ်န့ၣ်ဒီး ဝဲက့ၤမံနီၤဒီးတၢ်နၢမူတၢ်နၢသီဘၣ်လၢနတဲဖီတဖီန့ၣ်နီၤ. ဝဲဟးလူၤဃုကွၢ်တၢ်န့ၣ်, ဝဲလူၤဃုကွၢ်ဃုကွၢ်နီၤ ဝဲထံၣ်ဝဲဒၣ်တဘျီညါန့ၣ်ဒီး အဝဲနၢဝဲဒၣ်န့ၣ်နီၤ, ဝဲနၢဘၣ်ဝဲဒၣ်န့ၣ် တၢ်နၢမူတၢ်နၢသီဘၣ်န့ၣ်နီၤ. ဝဲနၢတပှၢ်တၢၢ်တုၤလၢတၢ်နၢမူဘၣ်တပှၢ်တၢၢ်န့ၣ်ဝဲ စီၤပၤဖိမုၣ်န့ၣ်နီၤ ဝဲသးပ့ၤနီၣ်သးဒုးသွါတၢ်နီၤ. ဝဲသးပ့ၤနီၣ်သးတဘျီညါန့ၣ်နီၤ တထံၣ်ညါဝဲန့ၣ်လၢ မုၢ်ဆ့ၣ်လါဝါန့ၣ်နီၤ. မုၢ်ဆ့ၣ်လါဝါန့ၣ်ဒီး မုၢ်ဟဲထီၣ်ဖးယွဲဖးထီလံဒီး ကလဲၤခီလဲၤနၤတဲဝဲ. ဒီးသးဖိမုၣ်နၤဒီး ကိးမုၢ်ဂီၤကိးမုၢ်ဂီၤဒီး ဟဲလီၤအီၣ်မ့ၤဟဲလီၤအီထံဒီး တၢ်တထံၣ်ညါဒီး တဟဲလီၤအီၣ်မ့ၤတဟဲလီၤအီထံဒီး မ့ၢ်အဘၣ်ယိၣ်ဒီးမတၤဒုးလဲၤနၤတဲဝဲတၢ်ဒုး ပှၤတဘျီညါန့ၣ်နီၤ တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိန့ၣ်နီၤ စီၤပၤတဲအီၤ, ကဲ နလဲၤထီၣ်ကိးန့ၢ်ဝဲလၢယဖိမုၣ်ဒီးတထံၣ်ဧါနီၤ. မ့ၢ်အဘၣ်ဒီးမတၤဒုးလဲၤနၤဒီး ယအိၣ်ခိးဒီးဖးယံာ်လံဒီး တမ့ၢ်ဘၣ်နီၤ ဒီးအိၣ်ခိးဒီးမုၢ်ဘၣ်လါဘၣ်လံဒီး တထံၣ်လၢဝဲဟးက့ၤပၢလီၤဒ်လဲၣ်နၤတဲဝဲ. တဘျီညါန့ၣ် စီၤပၤပျဲၢ်ဖိဘီၣ်ဖိန့ၣ် ဝဲလဲၤထီၣ်ဒၣ်န့ၣ်, ဝဲလဲၤထီၣ်ဒၣ်န့ၣ် ဝဲဒိတကျီကျဲ ဝဲကိးဒၣ်န့ၣ် ပှၤကိးဒၣ်န့ၣ်နီၤ တၢ်တကိးဆၢဘၣ်နၤ, တၢ်မၤတခိၣ်နီၤတဘၣ်လၢၤဘၣ်. တထံၣ်ညါဝဲန့ၣ် ဝဲမၤဟးဂီၤဝဲဒၣ်လၢနတဲကြဲးတဘ့ၣ်န့ၣ်, ဝဲမၤဟးဂီၤကွံာ်ဒၣ်လၢကြဲးတဘ့ၣ်န့ၣ်နီၤ, ပှၤကုၢ်ထီၣ်ကြဲးန့ၣ်တထံၣ်ဃီန့ၣ်ဒီး ပှၤလဲၤလီၤကွၢ်န့ၣ်နီၤ စီၤပၤဖိမုၣ်န့ၣ်ဒီး တနီၣ်သူၣ်တနီၣ်သးလၢၤဘၣ် ဒီးပှၤကိးဒီးတကျၢၤလၢၤ ပှၤကိးဒီးတဟူလၢၤနီၤ. စီၤပၤကွၢ်လီၤဝဲဒၣ်န့ၣ် ဒီးတၢ်ကိၢ်တၢ်ဂီၤဒီးထီၣ်လံနီၤ, တၢ်မၤတခိၣ်ဒီး မၤတယါလဲၣ်, စီၤပၤန့ၣ်ဒီးအီၣ်မ့ၤအီထံတဝံၣ်လၢၤဘၣ်, ဖိမုၣ်ဒီးနအိၣ်ဒီးတဂၤဒီးနီၤ တၢ်ဒုး ဘၣ်မၤတယါလဲၣ်နီၤ. တထံၣ်ညါန့ၣ်နီၤ စီၤပၤန့ၣ်ဒုးဒီး အဝဲဟးဃုဝဲနတဲတရူးသရၣ်လံနီၤ. ဝဲဟးဃုဝဲဒၣ်တရူးသရၣ်နီၤ မ့ၢ်သရၣ်အိၣ်ဖဲလဲၣ်အိၣ်ဖဲလဲၣ်န့ၣ်ဒီး စီၤပၤဒုးဟးဃုဒၣ်ဝးဝးနီၤ. သရၣ်သ့ၣ်တဖၣ်န့ၣ်ဒုးနီၤ အဝဲဟဲဘီဒၣ်န့ၣ်, ဝဲဟဲဘီဒၣ်န့ၣ်နီၤ ဟဲဘီဒီးဟဲဘီ ဟဲဘီဒီးဟဲဘီဒီး ဟဲဘီသ့ၣ်န့ၣ်ဒုးနီၤ ဘီဒၣ်ဒုးတဘၣ်ဘၣ်နၤ ပှၢ်နီၤ. စီၤပၤန့ၣ်ဒုးကမ့ၢ်ဝဲဘီအဖိမုၣ်ဒီးကျိၣ်ဖိစ့ဖိန့ၣ်ဒုး နတဲလၢညီနတဲဒီဒူၣ်ဒီထၢလီၤနီၤ. လၢဒီဒူၣ်လၢဒီထၢသ့ၣ်န့ၣ်နီၤ အဖိမုၣ်န့ၣ်နီၤ တနီၣ်သးဒံးဘၣ်နၤန့ၣ် အ့ဟ့နီၤ စီၤပၤန့ၣ်ဒုးအီၣ်မ့ၤအီထံတဝံၣ်နီၤ လီၤဃိလီၤဃဲၤလၢနီၤ. တၢ်မၤတခိၣ်ဒုးနီၤ ဘၣ်မၤတယါလဲၣ်နီၤ တၢ်ဒုးနီၤ မၤဘၣ်သ့မၤဘၣ်ဘၣ်လဲၣ်လဲၣ်နၤဝဲဒုး ကဘၣ်ဟးဃုမၢက့ၤနီၤ တရူးသရၣ်ဒုးဖဲလဲၣ်နၤနီၤ. ပှၤဒ်သိးလၢနတဲစီၤပၤန့ၣ်ဝဲန့ၣ် မၤတၢ်တဘၣ်နီတမံၤလၢၤဘၣ်နီၤ. လၢနတဲတၢ်တနၤန့ၣ်ဟီန့ၣ်နီၤ စီၤပၤန့ၣ်ဟီန့ၣ် ဝဲမံလၢမုၢ်နၤခီန့ၣ် ဒီးတၢ်ဒုးမံမီၢ်နီၤ. ဒ်သိးလၢနဖိမုၣ်န့ၣ်နီၤ နဖိမုၣ်န့ၣ်ဒုးနီၤ အကဘျါခီန့ၣ် ဒီးပှၤကညီလၢအဂုၤလၢအဂၤန့ၣ်ဒီး ဘှီန့ၢ်နၤန့ၣ်တဘၣ်ဘၣ်နီၤ. ကဘၣ်မ့ၢ်လၢနတဲကၠီၤကၢၣ်ဒိၣ်လီၤနီၤ. ကၠီၤကၢၣ်ဒိၣ်န့ၣ်နီၤ ကဘၣ်ဘှီန့ၢ်လီၤနီၤ. ကၠီၤကၢၣ်ဒိၣ်န့ၣ်နီၤ ဘှီန့ၢ်ဒုးနီၤ ကဘၣ်န့ၢ်နၤဟီနီၤ. မ့ၢ်ဘၣ်ဃးလၢပှၤဂုၤပှၤဂၤဒုးဘှီတန့ၢ်ဘၣ်. တဘျီညါန့ၣ် စီၤပၤန့ၣ်နီၤ ဝဲနီၣ်ထီၣ်သးတထံၣ်ညါန့ၣ် အ့ဟ့နီၤ တၢ်ဒုးပှၤတၢ်မံမီၢ်တခါဒုး မ့ၢ်အမ့ၢ်တပှၢ်တၢၢ်ယၤ မ့မ့ၢ်တပှၢ်တၢၢ်န့ၣ် မ့ၢ်တုၤလၢမုၢ်ဆ့ၣ်လါဝါခဲကိာ်ဒုးနီၤ ကဘၣ်မၤလၢပှၤလဲၤထုးထီၣ်ကွံာ်နတဲကၠီၤကၢၣ်ဒိၣ်လီၤနီၤ. လၢနတဲမုၢ်ဆ့ၣ်လါဝါတဘျီညါန့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲနီၤ ပျဲၢ်ဖိဘီၣ်ဖိနီၤ ခါကန့ၣ်ဒုး သုလဲၤထုးထီၣ်က့ၤလၢနတဲကၠီၤကၢၣ်ဒိၣ်တဂၤဒ်ဧါနီၤ တဲဝဲ. သုလဲၤထုးထီၣ်က့ၤလၢကၠီၤကၢၣ်ဒိၣ်တဂၤနီၤ သုလဲၤထုးထီၣ်မ့ၢ်ဝံၤန့ၣ် ဒီးသုဟးက့ၤကိးညါလၢအံၤနီၤ. တထံၣ်ညါန့ၣ် ဒီးပှၤလဲၤထုးထီၣ်က့ၤဒၣ်နတဲကၠီၤကၢၣ်ဒိၣ်လံ. ပှၤလဲၤထုးထီၣ်က့ၤဝဲဒၣ်ကၠီၤကၢၣ်ဒိၣ်ဝံၤတဘျီညါန့ၣ်ဒီး ပှၤဟးက့ၤကိးဒၣ်လၢနတဲဖါတံၢ်စီၤပၤအိၣ်န့ၣ်, ပှၤဟးက့ၤကိးဒၣ်လၢဖါတံၢ်စီၤပၤအိၣ်န့ၣ်ဒီး ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲဖါတံၢ်, ဒီးတဲဝဲဘၣ်ဒီးယတၢ်မနုၤလဲၣ်နၤ တဲဝဲဖါတံၢ်စီၤပၤ တဲဝဲဖိဒိၣ် ခါကန့ၣ်ဒီးနီၤ ပှၤတဲဝဲ ဘၣ်ဃးလၢယဖိမုၣ်တဂၤဒီး ဆိးက့နီၤ အိၣ်တဆူၣ်အိၣ်တချ့ဘၣ်ဒီးဖးယံာ်လံ ဒီးဆိကမိၣ်လၢယကမၢနဘှီန့ၢ်ယၤဒ် မ့ၢ်နဘှီဒီးကဘၣ်ယၤတဲဝဲ တဲလီၤတံၢ်တဘၣ်ဘၣ်နီၤ မ့ၢ်ဘၣ်ဘှီနၤကၢ်လဲၢ်ကၢ်လီၢ်န့ၣ်ဒီး ဘှီဘၣ်တဘၣ်ခါနီၤ တဲတသ့ဘၣ်ဒီး ယဘီမ့ၢ်ဘၣ်န့ၣ်ဒီး တဲဝဲ နကဘၣ်ဟ့ၣ်ယၤဒီးနဖိမုၣ်အီၤ တဲဝဲ ယဘီနၤမ့ၢ်န့ၢ်န့ၣ်, တလိၣ်ဘၣ်တဲဝဲ, နဘီန့ၢ်ယၤမ့ၢ်န့ၢ်န့ၣ်နီၤ, ဘၣ်ဃးလၢယဖိမုၣ်န့ၣ် ယကဟ့ၣ်နၤဒၣ်ဝဲ တဘၣ်လိကိတဘၣ်လိဂီၢ်ဘၣ်, မ့မ့ၢ်ကန့ၣ်ကန့ၣ်ယါနီၤ တထံၣ်ညါဝဲန့ၣ်, ကၠီၤကၢၣ်ဒိၣ်န့ၣ်နီၤ ဝဲလဲၤထီၣ်ဒၣ်လၢ နတဲကၠီၤပၤဖိမုၣ်အိၣ်န့ၣ်, ဝဲလဲၤထီၣ်ဝဲဒၣ်လၢကၠီၤပၤဖိမုၣ်အိၣ်န့ၣ်ဒီး ဝဲမၢလၢကၠီၤပၤပျဲၢ်ဖိဘီၣ်ဖိန့ၣ်ဒီး တၢ်ဒ့ၣ်န့ၢ်အီၤဒီးထံတခွးနီၤ, တၢ်ဒ့ၣ်န့ၢ်ဝဲဒၣ်ဒီးထံတခွးန့ၣ် တၢ်ဒ့ၣ်န့ၢ်အီၤဝံၤတဘျီညါန့ၣ်ဒီး ဝဲထုးလီၤဒၣ်လၢ နတဲ သ့ၣ်လၣ်လၢထိလွံၢ်ဟ့ၣ်လီၤန့ၣ်နီၤ, ဝဲထုးလီၤဒၣ်လၢသ့ၣ်လၣ်လၢထိလွံၢ်ဟ့ၣ်လီၤန့ၣ်နီၤ ပှၤဝဲခွံခွးဒၣ်ဖဲန့ၣ်, ဝဲခွံခွးဒီးခွံခွးနီၤ ခွံခွးဒီးခွံခွး, ခွံခွးဝဲဒၣ်အိၣ်ညီတဖျါဖိယဲနီၤ, ခွံခွးဝဲဒၣ်အိၣ်ညီတဖျါဖိန့ၣ်, ဒီးဝဲကၠီၤလီၤန့ၢ်ဝဲဒၣ်လၢ နတဲ ကၠီၤပၤဖိမုၣ်ကိာ်ပူၤန့ၣ်နီၤ, ဝဲကၠီၤလီၤဝဲဒၣ်ဖဲန့ၣ်နီၤ ကၠီၤလီၤဒီးကၠီၤလီၤနီၤ ကၠီၤလီၤဒီးကၠီၤလီၤ ပှၤ ကၠီၤလီၤဒီးတစ့ၢ်ဖိန့ၣ်ဒုး ကၠီၤပၤဖိမုၣ်န့ၣ်ဒုး တၢ်နီၣ်သးလံနီၤ တၢ်ကိးသီၣ်ညီခဲခဲနီၤ ပှၤ ကၠီၤပၤကနၣ်ဒၣ်အ့ၣ်ဟ့ဒီး ပှၤကၠီၤကၢၣ်ဒိၣ်တၢ်ဒုးထံဆးမးနီၤ တၢ်ဒုးတဒုးအီၣ်ဝဲလၢတၢ်နီတမံၤ မၤန့ၢ်ဝဲဒၣ်လၢထံတခွးဒုးန့ၣ်လီၤမုၢ်နီၤ, တဘျီညါန့ၣ် ကၠီၤကၢၣ်ဒိၣ်န့ၣ် ဒုးအီၣ်လၢဝဲဒၣ်လၢ နတဲထံတခွးန့ၣ်, ဒုးအီၣ်လၢဝဲဒၣ်ဝံၤတဘျီညါန့ၣ်ဒုးဒီးအတၢ်နီၣ်သးလံနီၤ, တုၤလၢတၢ်နီၣ်သးတဘျီညါနီၤ ပှၤတထံၣ်ညါန့ၣ်နီၤ အပၢ်န့ၣ်ဒုးသူၣ်ခုသးခုယါ ဒီးတဲဝဲဖိသဒါဧၢ ဒီးနတၢ်ဒုး လိၣ်ယဲကလဲၣ်နၤတဲဝဲ, ဒီးတဲဝဲကြၢးဘၣ်ဝဲလဲၣ်နၤပၢ်တဲဝဲ ပှၤတဲဝဲပၢ်ဧၢ ဒီးတဲဝဲ မ့ၢ်သးဘၣ်ယမတၤဒုးလဲၣ်, ဒီးသ့ၣ်ညါဝဲလဲၣ်နၤ သးဃုန့ၢ်နၤဒီးတရူးဒီးသရၣ်ဒီး ပှၤထီၣ်ဘးညီလၢနတဲလွံၢ်ဂၤယဲၢ်ဂၤလံ, တရူးသရၣ်သ့ၣ်တဖၣ်န့ၣ်ဒုးနီၤ ဘီနၤဒုးတဘၣ်ဘၣ်နီၤ မ့ၢ်တန့ၢ်က့ၤဒီး နခွါကၠီၤကၢၣ်ဒိၣ်တဂၤပၤဒုးနီၤ ပှၤဝဲဒုးတဘၣ်လိၣ်တဲလၢၤဘၣ် နၤဒုးတမ့ၢ်လၢနအိၣ်မူဘၣ်လၢၤဘၣ်တဲဝဲ, ခီဖျိလၢနခွါကၠီၤကၢၣ်ဒိၣ်တဂၤဒီး အဝဲမၤစၢၤနၤခိၣ်ဃိန့ၣ်ဒီး နအိၣ်မူဘၣ်ဒ်အံၤနီၤ, မ့မ့ၢ်ကန့ၣ်ကန့ၣ်ယါနီၤ, အအံၤတဲဝဲဖိမုၣ်ဧၢနီၤ, နၤဒုးနီၤ နကဘၣ်အဲၣ်က့ၤလၢ ဘၣ်ဃးလၢနတဲနခွါကၠီၤကၢၣ်ဒိၣ်လီၤ, တလိၣ်ဘၣ်ပၢ် မ့ၢ်ဘၣ်အဲၣ်ဒီးအဲၣ်ဒၣ်ဝဲ ဒီးတၢ်ဝဲမၤဘျါယၤဒီး တၢ်တခါန့ၣ်ဒုးကွၢ်လၢနၤလီၤ, တထံၣ်ညါ ကၠီၤကၢၣ်ဒိၣ်န့ၣ်ဒီး ဝဲသူၣ်ခုဝဲသးခုယါနီၤ ထိလွံၢ်မၤစၢၤအီၤန့ၣ်ဒီး ပှၤတဘျီညါန့ၣ် ဘၣ်ဃးလၢ နတဲ ကၠီၤကၢၣ်ဒိၣ်တၢ်ဖိတၢ်လံၤန့ၣ်ဒီး နတဲဝဲဟ့ၣ်လီၤက့ၤဒၣ်လၢ ကၠီၤပၤန့ၣ်ဒီး ဝဲဟ့ၣ်လီၤက့ၤဒၣ်ကၠီၤကၢၣ်ဒိၣ်န့ၣ်, ဝဲဟ့ၣ်လီၤက့ၤဒၣ်ကၠီၤကၢၣ်ဒိၣ်ဝံၤတဘျီညါန့ၣ်နီၤ အိၣ်ဝဲဒၣ်ဖဲန့ၣ်ဒီး ထီၣ်ဘးညီနတဲခံသီသၢသီယဲနီၤ, ထီၣ်ဘးညီလၢခံသီသၢသီန့ၣ်နီၤ ကၠီၤပၤန့ၣ်ဒီး အဝဲတ့ဃုာ်ဝဲဖျီဃုာ်ဒၣ်လၢ နတဲကၠီၤကၢၣ်ဒိၣ်န့ၣ်နီၤ, အမၤကၠီၤကၢၣ်ဒိၣ်ဒီးအဖိမုၣ်န့ၣ်နီၤ ဝဲတ့ဃုာ်ဝဲဖျီဃုာ်ဝဲဒၣ်ဖဲန့ၣ်, ဝဲတ့ဃုာ်ဖျီဃုာ်ဝံၤတဘျီညါန့ၣ် ဒီးကၠီၤကၢၣ်ဒိၣ်န့ၣ်ဒုးနီၤ တုၤလၢဝဲအဲၣ်ဘၣ်ဒီးကၠီၤပၤဖိမုၣ်န့ၣ်ဝဲန့ၣ် ဒီးကၠီၤပၤန့ၣ်ဒီး ပာ်ဒိၣ်ပာ်ထီက့ၤနီၤ ကၠီၤပၤန့ၢ်ဘၣ်မၤလၢ နတဲကၠီၤကၢၣ်ဒိၣ်လၢ အသူအဖိတဂၤဘၣ်န့ၣ် ဝဲသူၣ်ခုဝဲသးခုနီၤ, မ့ၢ်ဘၣ်ဃးလၢကၠီၤကၢၣ်ဒိၣ်န့ၣ် ကဆီလီၤက့ၤဒၣ်တၢ်အိၣ်တၢ်ဆိးအလီၢ်ကျဲဒ်နီၤ, ဟဲတုၤဝဲဒၣ်လၢအဲၣ်ဘၣ်ဒီးကၠီၤပၤဖိမုၣ်ဒီး အိၣ်ဃူအိၣ်ဖိးဝဲဒၣ်ဖဲန့ၣ်ဒီး တၢ်တဲဖိလၢကၠီၤကၢၣ်ဒိၣ်ဒီး အဖံမုၣ်ကမဲဒီးအလီၢ်ခီဖျိခံဒုဒီး အဂ့ၢ်အကျိၤနီၤ ကတၢၢ်ဝဲဒၣ်ဖဲအံၤလီၤ. ဒီးသးခုစံးဘျုးဘၣ်မုၢ်ဂၢ်ဖါတံၢ် ဖံဖုဖုဖုလၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ, ကိးဒံးနီၢ်ဂၤဒဲးနီၤ, သးခုစံးဘျုးဘၣ်သုဒိၣ်မးနီၤ, သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤနီၤ, ကလဲၣ်ကလီၢ်ဒီးနီၤ ပကဟဲတဲပျးဂုာ်သု ဒီးတၢ်မ့ၢ်တၢ်ဒီးပတဲဒၣ်န့ၣ် ဒီးအထံၣ်အမီၤဒီးအိၣ်ဒီးလဲၤကမူၤလဲၤကမၣ်ဒုးသ့နီၤ, ဘၣ်ဆၣ်ဒီးနီၤ ပကဘၣ်နၢ်ပၢၢ်လီၤပသးနီၤ, ဒီးသးခုစံးဘျုးဘၣ်သုဒိၣ်မးလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံးနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး